ကဲ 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 ကဲနီၤ, ဂီၤနံၤနၤဟါလၢအဂ့ၤ, ဒီပုၢ်ဒီဝဲၢ်တံၤသကိး, မုၢ်ဂၤဖါတံၢ်ကိးဒံနီၢ်ဂၤဒဲးနီၤ, ခဲအံၤပဟဲဒီး ပတိကဒီးလိာ်သးဒီး အဝဲကညီ library လၢအသီတဘျီကဒီးလံ. လၢပတၢ်ဟဲတိလိာ်သးတဘျီညါအံၤန့ၣ်နီၤ, ကညီ library ကဟဲတဲယုာ်န့ၢ်သု တၢ်တဲလၢအသီတယုၢ်ကဒီးန့ၣ်လီၤ. ဒီးတၢ်တဲလၢကဟဲတဲနသးလၢတဘျီညါအံၤဒုး တမ့ၢ်ဝဲဒၣ်တၢ်တဲလံာ်တဲလီဘၣ်နီၤ, မ့ၢ်ဝဲဒၣ်တၢ်တဲနီၢ်ကီၢ်ကီၢ်, မ့ၢ်ဝဲဒၣ်တၢ်မၤတ့ၢ်အသးလၢခံလၢပျၢၤဒီးပှၤကညီ တဂၤဘၣ်တဂၤ အတၢ်အိၣ်မူအတၢ်လဲၤခီဖျိန့ၣ်လီၤ. အခိၣ်ဃိန့ၣ်ဒီး ပှၤကညီကအိၣ်လၢဟီၣ်ခိၣ်တဖျၢၣ်အံၤအဖီခိၣ်အါဒံအါဂၤ, ကအိၣ်ဝဲဒၣ်အါမျိၤအါကလုာ်ဒုး တၢ်လဲၤခီဖျိ တၢ်ဘၣ်ကွၢ်ဆၢၣ်မဲာ် တၢ်အိၣ်မူအိၣ်ဂဲၤဒုး ကလီၤဆီလိာ်အသးတဂၤတမံၤတဂၤတမံၤန့ၣ်လီၤ. အခိၣ်ဃိန့ၣ်ဒီး လၢတၢ်လဲၤခီဖျိတဂၤတမံၤတဂၤတမံၤဒီး အဝဲနီၤလီၤခီလီၤလိာ်သးဒုး တဒ်သိးလိာ်အသးကိးဂၤဒဲးယ့ၢ်ဘၣ်. တနီၤနီၤဒုး ကဒ်သိးလိာ်သးတက့တခီတဝံတဝါတကဲးတမှဲယါန့ၣ်, တနီၤနီၤဒုး ဘိကဒ်သိးလိာ်သးခဲလၢာ်ဃၣ်ဃၣ်နီၤ, တနီၤနီၤဒုးဒ်သိးလိာ်သးဘၣ်အိၣ်ယ့ၢ်. အခိၣ်ဃိန့ၣ်ဒီး တဟါညါပကဟဲဒိကနၣ်သကိးစ့ၢ်ကီးယါ ဒီးတၢ်တဲလၢကဟဲတဲန့ၢ်သုလၢတဟါညါအံၤဒုး မ့ၢ်ဝဲဒၣ်ဒ်အမ့ၢ်ဝဲဒၣ် အဝဲတၢ်အူတၢ်ပီသရၣ်ပၣ်တ့ဒီးနီၢ်ဘုအဂ့ၢ်န့ၣ်လီၤ. ဒီးတၢ်တဲဝဲဒၣ်လၢခံလၢပျၢၤ တၢ်တဲဒၣ်လၢညါန့ၣ် လၢကီၢ်ပယီၤလးခီန့ၣ် အဝဲဖဲန့ၣ်ခါဒၣ်ပှၤကညီတအါထီၣ်တဝီထီၣ်ဒံးဘၣ်အဆၢကတီၢ်န့ၣ်ဒုး အဝဲတဝီအိၣ်ဝဲဒၣ်တဖျၢၣ်ဖဲန့ၣ်, ဖဲတဝီဝဲန့ၣ်အိၣ်သူၣ်လီၤသးဝဲန့ၣ်ဒုး ပမ့ၢ်ဘၣ်တဲဒုး တယံၤတဘူးဒီးခူဒီးဝ့ၢ် ထဲန့ၣ်တညါဘၣ်. ဘၣ်ဆၣ်သနာ်က့ဃီဒီး နမ့ၢ်ဘၣ်လဲၤဒုး လဲၤဒီးလ့ၣ်ဒုးဘၣ်တနံၤ, ဒီးဟဲက့ၤဒုးတနံၤ, ဒီးတဝီဝဲန့ၣ် အိၣ်သူၣ်လီၤအသးဒ်န့ၢ်ဝဲဒၣ်လၢပှၢ်ဒိၣ်အကျါန့ၣ် ဒီးဟံၣ်ခိၣ်ဃီခိၣ်ဒီးကအိၣ်ဝဲဒၣ်အဖျၢၣ် 10 ဘျဲၣ်ဘျဲၣ်, ဖဲန့ၣ်ကဘၣ် 20 ညါ, ဖဲစိၤဆၢကတီၢ်ဖဲန့ၣ် ဟံၣ်ခိၣ်ဃီခိၣ်မ့ၢ်အိၣ်ဒၣ်ဖျၢၣ် 10 ဘျဲၣ် 20 န့ၣ် ပှၤပာ်ကဲဝဲဒၣ်လၢ ပှၤသ့ၣ်တဲဝဲဒၣ်လၢ တဝီဖးဒိၣ်တဖျၢၣ်လံ. ဒီးဟံၣ်ခိၣ်ဃီခိၣ်ဖဲန့ၣ်ဆၢကတီၢ်န့ၣ် မ့ၢ်အိၣ်တဖျၢၣ်အဖျၢၣ် 10 20 နာ်က့န့ၣ် တမ့ၢ်ဟံၣ်လၢအတံၤဘၣ်. တတံၤကဲသိးအဝဲပအိၣ်ဒဲကဝီၤပူၤအဟံၣ်ဘၣ်, တတံၤကဲသိးပအိၣ်လၢထံသၢဘ့ၣ်ကီၢ်သၢဘ့ၣ်အဟံၣ်ယဲၢ်ဘၣ်. ပမ့ၢ်ဘၣ်တဲန့ၣ် လီၤဂာ်ဝဲဒၣ်ကဲသိးပအိၣ်လၢထံသၢဘ့ၣ်ကီၢ်သၢဘ့ၣ်အဟံၣ်န့ၣ် ပှၤကိးဝဲဒၣ် farm house, အဝဲဟံၣ်လၢပှၢ်ပူၤ ဟံၣ်ဃုာ်တစဲးန့ၣ်, နလဲၤကွၢ်ကွၢ်အိၣ်ဝဲဒၣ် တဖျၢၣ်န့ၣ်ကၠီၤစူၤလိာ်သးတစဲး, တဖျၢၣ်န့ၣ်ကၠီၤစူၤလိာ်သးတစဲးယါန့ၣ်, ဒီးနမ့ၢ်ဘၣ်ကွၢ်လၢအကံၢ်သးပူၤန့ၣ် အိၣ်ဝဲဒၣ်ဒီး အဝဲဃုာ်သ့ၣ်တဖၣ်မ့ၢ်ဘၣ်တဲန့ၣ်, ပမ့ၢ်ဘၣ်တဲလၢညါန့ၣ်ဒုး အိၣ်ဒီးဃုာ်မ့တမ့ၢ်ဘၣ်ဒီးစ့လီၢ်သ့ၣ်မတၤယါန့ၣ်, တခီခံခီ လဲၤဒီး နလဲၤဒီးတကၠိၢ်ဖိဒီး တဝီတဖျၢၣ်ယါန့ၣ် မ့ၢ်ဘၣ်ဟံၣ်တဖျၢၣ်န့ၣ်လဲၤဒီး, အခိၣ်ဃိန့ၣ်ဒီး မ့မ့ၢ်ခီလၢပအိၣ်လၢညါခီဒုး မ့ၢ်ဘၣ်တဲဒုး အဝဲမိၢ်ပၢ်ဖံဖုလၢညါဒုး အဝဲသ့ၣ်အတၢ်အိၣ်မူတၢ်အိၣ်တၢ်ဆိးဒုး စ့ခီန့ၣ် စ့ခီလီၤဆီဆီလီၤ. မ့မ့ၢ်ဟံၣ်န့ၣ် ဟံၣ်လီၤဆီဆီလီၤ. ဘၣ်ဆၣ်သနာ်က့ဃီန့ၣ်ဒီး အဝဲဟံၣ်ခိၣ်ဃီန့ၣ်ဒုး အဝဲကအိၣ်ဝဲဒၣ် နလဲၤ 1 မံးနံး 2 မံးနံးတဖျၢၣ်, နလဲၤ 1 မံးနံး 2 မံးနံးတဖျၢၣ်ယါန့ၣ်, ဒီးမ့မ့ၢ်စ့ခီအီၤန့ၣ် ပှၤမၤစ့ခီလီၤဆီဆီလီၤ. မ့မ့ၢ်တဝီလၢအဃၣ်ဃၢၤတဖျၢၣ်ဒီးတဖျၢၣ်ဒီးန့ၣ် အဝဲန့ၣ်ဘၣ်လဲၤခီစ့ပျီ လဲၤခီစ့ပျီလီၤ, လဲၤခီက့ၤသံၣ် လဲၤခီက့ၤဃုာ်, လဲၤခီက့ၤသံၣ်ပှၢ်သ့ၣ်မတၤမ့ၢ်ဝံၤဘျီဒီး နလဲၤတုၤက့ၤတဝီတဖျၢၣ်ဒီး ဒီးပှၤအိၣ်မူအိၣ်ဂဲၤဖဲစိၤဆၢကတီၢ်ဝဲန့ၣ်သ့ၣ်စ့ၢ်ကီးန့ၣ် အဝဲ အိၣ်ဒၣ်ဘုၣ်အီထိၣ်ဘုၣ်အီဆီ ဘုၣ်အီကျီၢ်ဘုၣ်အီပနၢ်သဲး န့ၣ်န့ၣ်မး, ဒီးတနံၤဒီးတနံၤန့ၣ်ဒုး ပှၤကညီဖဲစိၤဆၢကတီၢ်ဖဲန့ၣ်သ့ၣ်တဖၣ်ဒီး အတၢ်ဖံးတၢ်မၤလီၤတိၢ်လီၤဆီဒုးတအိၣ်ဘၣ်. အိၣ်ဒၣ်လဲၤလၢ ကျိာ်လဲၤလၢဃုာ် လဲၤလၢစံာ်ပျီ မ့ၢ်ဝံၤဘျီဒီး ကွၢ်ကျီၢ်ကွၢ်ပနၢ် ကွၢ်မ့ၢ်တလဲၤသ့ၣ်မတၤ ဘုၣ်အီထိၣ်ဘုၣ်အီဆီ ဒီးမၤဝဲတနံၤနံၤတနံၤနံၤယါန့ၣ် အတၢ်အိၣ်မူန့ၣ် တၢ်ဆၢကတီၢ်လဲၤပူၤကွံာ် တသီသီတသီသီ တနွံနွံတနွံနွံ တလါလါယံၤ လဲၤပူၤကွံာ်တနံၣ်နံၣ်ယံၤ ဒီးဖဲန့ၣ်ဆၢကတီၢ်ဒုး မ့ၢ်ဘၣ်တဲဒုး တၢ်ပ့ၤပိာ်စံစိၤနာ်က့ဒုး တပ့ၤပိာ်စံစိၤထဲန့ၣ်တညါဒံးက့ဘၣ်. အခိၣ်ဃိန့ၣ်ဒီး အဝဲပှၤဒူဖိတဝီဖိသ့ၣ်တဖၣ်န့ၣ်ဒီး အဝဲမုၢ်ဟဲထီၣ်တနံၤဝံၤဒီး မုၢ်လီၤနုာ် လဲၤခီဖျိဝဲတနံၤဝံၤတနံၤဒံးယါန့ၣ် ဒီးပှၤအိၣ်ဖဲန့ၣ် ဆၢကတီၢ်ဖဲန့ၣ်ဒုး ပှၤဃူပှၤဖိးက့ၤ ဘၣ်တဲန့ၣ် ဒီးမၤအီၣ်မၤအီဒီး ပှၤတဲမၤဒိးမၤကၣ်လိာ်သးမ့ၢ်န့ၣ် ဒီးဖဲဖဲန့ၣ်န့ၣ်ဃီန့ၣ်ဒီး ဒူပူၤသဝီပူၤဒုး ပှၤလဲၤလဲၤက့ၤက့ၤ ဖံဖံမၤမၤ လဲၤပူၤကွံာ်တၢ်အိၣ်မူ ကကန့ၣ် နမ့ၢ်ဘၣ်ကွၢ်လၢ သံၣ်လၢပှၢ်ဒုး ပှၤတဲဝဲဒၣ်ကဲသိးပှၤလဲၤဃုအီၣ်ဃးအီၣ်လၢသံၣ်လၢပှၢ်သ့ၣ်အိၣ်က့ၤ ကဲသိးမိၤဆိသ့ၣ်အိၣ်က့ၤဒီး ဖဲန့ၣ်မ့ၢ်ဘၣ်တဲမိၤဆိဆၢကတီၢ်ဒုး မိၤဆိဖးဒိၣ်သ့ၣ်တဖၣ်န့ၣ်ဒုးအိၣ်က့ၤလီၤ. ဒီးပှၤလဲၤလၢသံၣ်လဲၤလၢပှၢ်န့ၣ် တဘျီဘျီန့ၣ်ဒုး ပှၤတိဝဲဒၣ်ဒီးအဝဲဘီသိၣ်သ့ၣ်မတၤ ဒီး ပှၤတိတတၤသူသ့ၣ်မတၤမ့ၢ်ဂ့ၤ, ဒီးကယုၢ်ပှၢ်သ့ၣ်တဖၣ်မ့ၢ်ဂ့ၤ, တၤအုးတၤသီၣ်သ့ၣ်တဖၣ်မ့ၢ်ဂ့ၤ, ဒီးပှၤလုၢ်အီၣ်တၢ်သးသမူလၢတၢ်ဆဲးအီၣ်ခးအီၣ်တၢ်ယူၤအီၣ်ခးအီၣ်ထံလၢထံလာ်သ့ၣ် ကဝဲၤအီၣ် ဒိးအီၣ်ဘၢဆဲးအီၣ်ထုသ့ၣ်မတၤ, ဒီးမၤတသံၣ်ဒီးဃုာ်န့ၣ်လဲၤပူၤကွံာ်ဝဲန့ၣ် တန့ၣ်တနံၤလံန့ၣ် ဒီးဖဲန့ၣ်ဆၢကတီၢ်ဒုး မ့ၢ်ဘၣ်တဲဒုး အဝဲ ကသံၣ်ကသီဒ်သိးပတဲမးလၢ တၢ်ကူစါယါဘျါတပၤဒုး မ့ၢ်ဒၣ်အါတက့ၢ်လၢဘဲဒီလီၤ. ပှၤသူဝဲသ့ၣ်ဃံဝါကဲ, ပှၤလဲၤကျီန့ၢ်သ့ၣ်ဃံဝါဃံ သ့ၣ်တံၢ်ဝါတံၢ် သ့ၣ်ဒိးဝါလၢ ဟးက့ၤယီၤ ဟးက့ၤချီ ဟးက့ၤဆှု ဟးက့ၤတိၢ် ဖဲဖဲန့ၣ်လီၤဒီး လၢခံန့ၣ်ကဲလီၤယံၤ ဒီးအဝဲပှၤကူစါယါဘျါပှၤသးဖဲန့ၣ် ဒီးဖဲန့ၣ်ဃီဒီးတၢ်ဆါလၢဒိၣ်ဒိၣ်မုၢ်မုၢ်မ့ၢ်ဘၣ်တဲဒုး တကဲထီၣ်ကြီအသးက့ဘၣ်. မ့ၢ်ကဲထီၣ်ကြီအသးပှဲၤပှဲၤကဲသိးတၢ်အ့ၣ်လူသ့ၣ်မတၤမ့ၢ်ဂ့ၤဒီး အဝဲ ပှၤဟးကျီန့ၢ်ဝဲ သ့ၣ်ဘ့ၣ်ဝၣ်ဘ့ၣ်မ့ၢ်ဂ့ၤလီၤ မၤန့ၢ်ဝဲသ့ၣ်ဒိးဝၣ်လၢ်ဒီး ဟဲက့ၤဒုးအီၣ်ချီအီၣ်ဝဲ ဘၣ်လိာ်သးက့နီၤ. ဒီးတၢ်စူၢ်တၢ်နာ်စ့ၢ်ကီးန့ၣ် ဖဲန့ၣ်စိၤဆၢကတီၢ်ဒုး အိၣ်ဝဲဒၣ်ပှၤဘါသီခါ မ့ၢ်ဘၣ်တဲန့ၣ် ဒီးကၠီဒီးဖၠၣ်သ့ၣ်မတၤမ့ၢ်ဂ့ၤ မ့ၢ်ဝံၤဘျီဒီး ပှၤ လုၢ်တၢ်ပာ်တၢ် ပှၤနာ်ဝဲဒၣ်သ့ၣ်ခိၣ်မုၣ်ဃါ ပှၤနာ်သီဘူၣ်သီခါသ့ၣ်တဖၣ်န့ၣ် ဒီးပှၤအိၣ်မူပှၤလဲၤဒ်န့ၣ် ဘၣ်ဃးလၢတၢ်ပိၢ်အါတဲအါ ကဲသိး တၢ်အ့ၣ်လိာ်ဆိးက့လိာ်လၢ တၢ်စူၢ်တၢ်နာ်န့ၣ် တအိၣ်က့ဘၣ်န့ၣ် ဖဲစိၤဆၢကတီၢ်ဖဲန့ၣ် တၢ်မ့ၢ်သးဒုးအိၣ်တမံၤလၢ ဖဲန့ၣ်ခါဒုးဘၣ်ဃးလၢတၢ်အူတၢ်အပီၢ် ဘၣ်မနုၤအဃိလဲၣ် အဝဲ ပှၤသူဝဲဒၣ်တၢ်အူတၢ်ပီၢ်တနီၤနီၤန့ၣ်ခီန့ၣ် သူတသ့သူတဘၣ်လၢၤဘၣ်ဘျီန့ၣ် လီၤဒီးကဲထီၣ်က့ၤလၢ တၢ်သူၣ်ကွံသးလီဘျီန့ၣ် ကဲထီၣ်က့ၤ အဝဲပှၤခိၣ်ပှၤဃၢၤအတၢ်ကီတၢ်ခဲဒီးအိၣ်ထီၣ်က့ၤဖဲန့ၣ် ဆၢကတီၢ်ဖဲန့ၣ် အိၣ်ထီၣ်က့ၤဖဲန့ၣ် အခိၣ်ဃိန့ၣ်ဒီး မ့ၢ်ဘၣ်ကွၢ်ဒီးဖဲတဝီဝဲန့ၣ်အပူၤန့ၣ်ဒီး အဝဲပှၤသူၣ်ထီၣ်န့ၢ်ဝဲဒီးသီခါဖံးအါ ဖျၢၣ်က့ၤနီၤ, ပှၤမၤန့ၢ်ဒီးဖံးအါကရၢၢ်သ့ၣ်မ့ၢ်ဂ့ၤ ဒီးသ့ၣ်သ့ၣ်တဖၣ်မ့ၢ်ဂ့ၤ ဒီးဃိၣ်သ့ၣ်မ့ၢ်ဂ့ၤ အိၣ်က့ၤဖဲန့ၣ်, တ့ထီၣ်န့ၢ်ဝဲဒီးဃိၣ်ဒီးဝးဒီးကၠီဒီးဖံးအါမ့ၢ်ဝံၤဘျီဒီး အဝဲသီဘူၣ်သီခါဒီးတပူၤတပှဲၤသ့ၣ်မတၤအိၣ်က့ၤဖဲန့ၣ် ဒီးတၢ်လၢဖံးအါကရၢၢ်န့ၣ် ပှၤတ့ဝဲဂ့ၤမးနီၤ, ယအဲၣ်ဒိးတဲန့ၣ် တၢ်လၢဖံးအါကရၢၢ်န့ၣ် အါတက့ၢ်ပှၤတ့ဝဲဂ့ၤလီၤ. ဒီးဖံးအါသ့ၣ်တဖၣ်န့ၣ် အါတက့ၢ်ပှၤတ့ဝဲဂ့ၤလီၤ. ပှၤဟံၣ်ပှၤဃီန့ၣ် မ့ၢ်တဂ့ၤဘၣ် ဘၣ်ဆၣ်သနာ်က့န့ၣ် မ့မ့ၢ်လၢထူဟံၣ်ယွၤဟံၣ်ကဲသိးဝဲ ဖံးဖံးအါသ့ၣ်တဖၣ်န့ၣ်ဒုးဂ့ၤဒိၣ်မးလီၤ. ဘၣ်ဆၣ်သနာ်က့ဒီး မ့ၢ်ဘၣ်တဲဒုးကဲသိး ပှၤတဲပၠးအီၤဒီးဖဲန့ၣ်ဒုး ခရံာ်တၢ်သးခုကစီၣ်ဒုးလဲၤလီၤတတုၤဒံးဘၣ်ဖဲန့ၣ် အဝဲပှၤခရံာ်ဖိတအိၣ်နီတဂၤဒီး ပှၤအိၣ်ဒၣ်ပှၤ လုၢ်တၢ်ပာ်တၢ် ပှၤမၤဘူၣ်မၤဘါလၢသီဘူၣ်သီခါကဲသိး ပှၤကၠီၤမ့ၤကၠီၤထံလၢလါသံလါပှဲၤ လါသူလါတၢ်သ့ၣ်မတၤမ့ၢ်ဂ့ၤန့ၣ် အဝဲပှၤဟးကၠီၤန့ၢ်ပှၤသးပှၢ်မ့ၤခိၣ်သ့ၣ်မတၤမ့ၢ်ဂ့ၤ ပှၤလူထံမၤဘူၣ်မၤပှဲၤဒီးတပံၤတပုၢ်ဒီး ဒဲးစးဒီးမတၤဒ်န့ၣ်နီၤ လၢညါဒုးအါတက့ၢ်ပှၤကွၢ်စး ပမ့ၢ်ဟဲတုၤဖဲဖဲအံၤဒုး ပထံၣ်ပှၤကွၢ်စးဒုးတအိၣ်ကြီလၢၤဘၣ်. ဘၣ်ဆၣ်သနာ်က့ဟီဒုး အဝဲတၢ်လီၢ်အိၣ်ပူၤတီၤပူၤတီၤနီၤ အဝဲလၢဖံးအါန့ၣ် ပှၤမၤလၢတၢ်ချၢန့ၣ် ဒီးစးသ့ၣ်မတၤအိၣ်က့ၤ အဃိဒီးတၢ်အိၣ်မူဖဲန့ၣ် စိၤဆၢကတီၢ်ဖဲန့ၣ်ဒုး အိၣ်မူဘၣ်တမျိုးယဲမ့ၢ်နီၤ ယအဲၣ်ဒိးတဲန့ၣ် ဖဲန့ၣ်ဃီဒီးပှၤမ့ၢ်လဲၤလၢသံၣ်လဲၤလၢပှၢ်အဂီၢ်န့ၣ် တဒ်သိးဖဲဖဲဘၣ်. ဖဲဃီန့ၣ် ပှၤ ပထံၣ်ဘၣ် ပှၤလူၤဃုခးအီၣ်တၢ်မတၤန့ၣ် ပှၤကလဲၤလုၢ်ထီၣ်ပာ်ထီၣ်ဒဲးထိၣ်ဒဲးဆီဒဲးသံးဒဲးမ့ၤဒီး ပတထံၣ်ဘၣ်နီၤ. ပဟးထံၣ်ကီပှၤသံၣ်ပှၤဃုာ်သ့ၣ်မ့ၢ်ဂ့ၤန့ၣ် တထံၣ်ကီပှၤလုၢ်ထီၣ်ပာ်ထီၣ်ဝဲဒီးထိးခိၣ်ဆီသ့ၣ်မတၤတအိၣ်ဘၣ်. မ့မ့ၢ်လၢပအိၣ်လၢမိၢ်ပၢ်ဖံဖုစိၤလၢညါလၢထံကီၢ်လၢပဟးတဘ့ၣ်န့ၣ်အပူၤန့ၣ်ဒုး အဝဲန့ၣ်ဒီး တဘျီခီၣ်န့ၣ် နဟးနထံၣ်အီၤထိးခိၣ်ယီၤလၢအဝဲ စံးနၢၣ်စံးနၢၣ်သ့ၣ်မတၤန့ၣ် တဘျီခီၣ်န့ၣ် အဝဲပှၤလုၢ်ထီၣ်ဝဲ မ့မ့ၢ်ကဲသိးယိၤသ့ၣ်တဖၣ်န့ၣ် အဝဲသ့ၣ်လုၢ်ထီၣ်ဝဲဒၣ်နၤဧၢ, လုၢ်ထီၣ်ဝဲဒၣ်ထိးခိၣ်သ့ၣ် မ့မ့ၢ်ပှၤကညီဟီန့ၣ် အဝဲလုၢ်ထီၣ်စံးန့ၣ်မၤဝဲတဆီ ဒဲးသံးန့ၣ် ဘျီဒီးအဝဲသ့ၣ် အီၣ်သကိးအီသကိးက့ၤဝဲ ဖဲန့ၣ်စိၤဆၢကတီၢ်အဝဲသ့ၣ်မၤယါန့ၣ် ဒီးမ့ၢ်လဲၤလၢသံၣ်လၢပှၢ်ဟီဒီး စိၤဆၢကတီၢ်ဖဲန့ၣ်ဒီး ကဲသိး ပမ့ၢ်ဘၣ်တဲဒီး ပှၤလဲၤဃ့သကွံၢ်ကညးန့ၢ်ဝဲတဲဝဲ လဲၤဘျီဒီးပှၤလဲၤကၠီၤဝဲဒီးထိၣ်ဒီးဆီ မ့ၢ်ဝံၤလီၤဒီးသံး ဒီးတဘျုးသဲးသၣ်ညါဘုၣ်ညါသိသ့ၣ်မ့ၢ်ဂ့ၤ ဖဲန့ၣ်ဘျီဒီး တဘျုးတၢ်ယၤသ့ၣ်မ့ၢ်ယၤန့ၣ်မး ဝဲဒီးပှၤလဲၤလီၤဒီး ပှၤကကဲသိးပှၤ ကဲသိးပှၤတဘ့ၣ်န့ၣ် ပှၤကနုာ်လီၤလံဘျီန့ၣ် ပှၤကပာ်လီၤသးကခးတၢ်လံဘျီန့ၣ် ကဲသိးလုၢ်ထီၣ်ပာ်ထီၣ်ဝဲလီၤနီၤ. ဖဲန့ၣ်ဒီးမၤသံထိၣ်မၤသံဆီတဘျီဒီး အဝဲလုၢ်ထီၣ်ပာ်ထီၣ်ဝဲ ဖဲန့ၣ်ဘျီဒီး အဝဲလဲၤတၢ်လီၤဒီး အီၣ်ဘၣ်က့ၤလီၤ ကဲသိးဃ့အီၣ်န့ၢ်ဝဲန့ၣ် ဖဲန့ၣ်ခါဒီး ပှၤအိၣ်မူန့ၣ် မ့မ့ၢ်လၢ အဝဲပှၤမၤဘူၣ်မၤဘါဟီဒီး မၤဘူၣ်လၢကၠီလၢဖၠၣ်ယၤန့ၣ် ဒီးမ့ၢ်ဘၣ်လၢ နံၤဒိၣ်လါဒိၣ်သ့ၣ်မတၤဒီး ပှၤမၤဘူၣ်မၤဘါ နကွၢ်သီၣ်သထြိးပံၤပိၤ ဒီးမုၣ်ကနီၤဖိသၣ်ခွါ ဒူဖိသဝီဖိ ဖုဒံးဖုပှၢ် နီၢ်ဖိဒံဖိသၣ်သဲး အီၣ်သကိးအီသကိး မၤဘူၣ်သကိးဒီးမုာ်ယ့ၤ နကွၢ်ဒီးဃံဃံလၤလၤယ့ၤနီၤ တဘျီဘျီန့ၣ်သူၣ်ခုသးခုယ့ၤယၤန့ၣ် ဘၣ်ဆၣ်သနာ်က့ဟီဒီး ပမ့ၢ်ဘၣ်တဲဖဲသဝီပူၤဝဲန့ၣ်ဒုး မ့ၢ်တမ့ၢ်သဝီလၢအဒိၣ်ဟံၣ်အိၣ်လၢအကယၤဘၣ် ဘၣ်ဆၣ်သနာ်က့န့ၣ် တၢ်အိၣ်သူၣ်ဆီလီၤအသးဒုး ကဲထီၣ်ဝဲလီၤဂာ်ဝဲဒၣ်သဝီ တဖျၢၣ်မုၢ်မုၢ်နီၢ်နီၢ်ယၤန့ၣ် နကွၢ်ဒီးဃံဃံလၤလၤယ့ၤယၤန့ၣ် ဘၣ်ဆၣ်သနာ်က့ဟီန့ၣ် အဝဲသ့ၣ်အိၣ်ဖဲဖဲန့ၣ်ဒီး မၤဘူၣ်မၤဘါလဲၤလဲၤက့ၤက့ၤ ဒီးသီဘုဒီးသီခါသ့ၣ်မတၤဒုး အဝဲန့ၣ် ဒီးတၢ်ဖံးဒီးတၢ်မၤတနံၤဘၣ်တနံၤ တသီဘၣ်တသီ တနွံဘၣ်တနွံ တလါဝံၤတလါဒုးလဲၤ တနံၣ်ဝံၤတနံၣ်လဲၤတရံးသးယါန့ၣ်ဘျီဒုး နကွၢ်ဒီးအိၣ်မူလဲၤတရံးသး လီၤဂာ်ကဲသိး အဝဲသ့ၣ်တဲမုၢ်ဂၤဖါတံၢ်တဖၣ်တဲပျးက့ၤဝဲန့ၣ် တၢ်မုာ်တၢ်ပျီၢ်က့ၤ မ့ၢ်ကွၢ်လၢက့ၤသ့ၣ်တဖၣ်န့ၣ် ဖဲန့ၣ်ခါန့ၣ် တၢ်ဖိက့ၤ အဖိဒိၣ်တဲဝဲဒၣ် နလဲၤကၠီၤက့တပၢၤတဘးသ့ၣ်မတၤန့ၣ် နပှ့ၤဝဲဒၣ်န့ၣ်ဒီဒူၣ်တဲဝဲ မ့ၢ်ယ့ကွဲး အဝဲတဘ့ၣ်ဖးလဲၢ်တဘ့ၣ်န့ၣ် အဝဲ လၢအစဲးဖီခိၣ်လီၤတဲဝဲဒၣ် လၢအပျၢ်ဖီခိၣ်လီၤမး နလဲၤကၠီၤက့တဘးန့ၣ် အီၣ်တဂၤလၢာ်ဝဲလံတဲဝဲဒၣ်ဖဲန့ၣ်ခါန့ၣ် မ့ၢ်လဲၤကွၢ်ဘူၣ်လဲၤကွၢ်စးလဲၤကွၢ် လဲၤမၤဘူၣ်မၤဘါသ့ၣ်မတၤဝဲဒၣ်မးန့ၣ်မး ဒီးမုၣ်ကနီၤဖိသၣ်ခွါလဲၤလဲၤက့ၤက့ၤ ဒီးဖဲဖဲန့ၣ်ဃီန့ၣ် မ့ၢ်ဘၣ်တဲန့ၣ်လၢဒူပူၤသဝီပူၤန့ၣ်ဒုး အဝဲပှၤကိၢ်ကူယီဝဲၤအီၤအိၣ်ယ့ၤ မ့ၢ်ဘၣ်တဲန့ၣ် ကဲသိးဖဲဖဲန့ၣ်လၢသဝီပူၤန့ၣ် အိၣ်ဝဲဒၣ် အဝဲ ပမ့ၢ်တဲန့ၣ်တံၤဖးဃဲၤနီၤ တၢ်လၢတံၤဖးဃဲၤန့ၣ် မ့ၢ်ဝဲဒၣ်နီၢ်ဘုအပၢ်မး တၢ်လၢတံၤဖးဃဲၤန့ၣ် မ့ၢ်ဝဲဒၣ်နီၢ်ဘုအပၢ် ဒီးတၢ်လၢတံၤဖးဃဲၤန့ၣ် အဝဲ အမါပာ်တ့ၢ်အီၤဖဲလၢ အဝဲဖိသၣ်မုၣ်ဖိနီၢ်ဘုအံၤ အိၣ်ဖျဲၣ်လီၤသီသီအခါန့ၣ် ဘၣ်မနုၤအဃိလဲၣ် အဝဲအိၣ်ဖျဲၣ်လီၤသီသီန့ၣ်ဒုး ဖဲန့ၣ်ခါန့ၣ်ဒုး မ့ၢ်ဘၣ်တဲဒုးတၢ် ပှၤကဒုးအိၣ်ဖျဲၣ်ဖိကဲသိးတၢ်ဆါဟူးတၢ်ဆါဟံၣ် ပှၤကအံးထွဲကွၢ်ထွဲနၤဒီးကသံၣ်ဒီးကသီ ဒီးပှၤက အံးထွဲကွၢ်ထွဲနၤမုၢ်မုၢ်နီၢ်နီၢ်ကဲဒီး ပှၤကထိၣ်ကွၢ်န့ၢ်သွံၣ်မၤန့ၢ်မတၤဒီးတအိၣ်ဘၣ်မးနီၤ ဖဲန့ၣ်ဆၢကတီၢ်ဒီး ပှၤအိၣ်ဖျဲၣ်ဖိဒီးအိၣ်ဒၣ်ပှၤသူဝဲဒၣ်ပှၤသူၣ်က့သးပှၢ် ဒီးဖံသးပှၢ် မုၢ်ဂၤသးပှၢ်သ့ၣ်မ့ၢ်ဂ့ၤ ပှၤမုၢ်ဒံးမုၢ်ပှၢ်သ့ၣ်တဖၣ်လၢတၢ်လဲၤခီဖျိအိၣ်သ့ၣ်တဖၣ်န့ၣ်ဒီး အဝဲသ့ၣ်ဒုးသူၣ်လီၤအသးဒီး တိၢ်စၢၤမၤစၢၤလိာ်သး ဒီးပှၤကိးဝဲဒၣ်လၢ ဂိစွဲ ဂိစွဲ မ့မ့ၢ်ပကိးဝဲဒၣ်လၢပှၢ်ဒီးကိး အ့မဲၣ် အ့မဲၣ် န့ၣ်မး အဝဲန့ၣ်ဘိၣ်ဘံန့ၢ်ပှၤဖိ လါသ့ၣ်မတၤမ့ၢ်ဂ့ၤ ပှၤကညီ ပှၤမုၣ်ကနီၤဒီးထီၣ်ပှၢ်သီဒီး အဝဲပှၤထီၣ်ပှၢ်သီဖိအိၣ်သီသီတဂၤ တနီၤနီၤန့ၣ် အဝဲ နုၢ်ခိၣ်တဖျိဘၣ် ဘၣ်အီၣ်ဖျိအနုၢ်ခိၣ်ဒ်လဲၣ်ဒီးတၢ်မတၤဒု တံၢ်မတၤဒုဘိမတၤဒုဒီးလၢ်လဲၣ်နီၤ အဝဲန့ၣ်ဒုးမ့ၢ်ဘၣ်တဲယၤန့ၣ်ဒုး ယသ့ၣ်နီၣ်ထီၣ်က့ၤလၢယဖိအိၣ်တတၢတဂၤ ယဖိအိၣ်တတၢတဂၤန့ၣ် ယမါန့ၣ် အနုၢ်ခိၣ်တဖျိဘၣ် ဒီးအနုၢ်န့ၣ်ကၢလဲၤလိၤနီၤ ဆါဒိၣ်မးလီၤ ယဲဒုး ယမၤတဘၣ်ဘၣ် ယတၢ်လဲၤခီဖျိတအိၣ်ဘၣ်. ဘၣ်ဆၣ်သနာ်က့ဒီး ပှၤကိးဝဲကဲသိးပတဲမီကီးန့ၣ် ဂိစွဲနီၤ အဝဲတၢ်မုၣ်ပှၢ်အိၣ်တဂၤက့ အတၢ်လဲၤခီဖျိအိၣ်ဒီးက့နီၤ အဝဲတၢ်လဲၤခီဖျိအိၣ်က့ ဖဲန့ၣ်ဘျီဒီး အဝဲတဲဘၣ်ယၤနီၤ တဲဝဲဖိဒိၣ်တဲဝဲဒၣ် နမါဒုး အမုၣ်ကနီၤယၤယၤအံၤဒုး ဘၣ်သ့ၣ်သ့ၣ်အနုၢ်ခိၣ်တဖျိဘၣ်မး အခိၣ်ဃိန့ၣ်ဒုး နကဘၣ်မၤဖျိဒီးနုၢ်ခိၣ်ဒီး နကဘၣ်ဆိတဝံၤန့ၢ်အီၤဒီးကိးကံဘိ မ့ၢ်ဝံၤဘျီဒီး အဝဲ နလဲၤကျီန့ၢ်တဒွံအဂံၢ်န့ၣ် တဲဝဲဒၣ် နဟးက့ၤချီန့ၣ် တဲဝဲဒၣ် ဒီးယမၤစၢ်ကွၢ်နၤ ပှၢ်တဒွံဂံၢ်ဒီးကဲထီၣ်သးနီၢ်ကီၢ်ကီၢ်နၤအဝဲန့ၣ် ကဲထီၣ်သးနီၢ်ကီၢ်ကီၢ် အဝဲန့ၣ်ဒီး ယလဲၤ ကျီန့ၢ်ဝဲဒၣ် တဒွံ အဂံၢ်န့ၣ် ယလဲၤကျီတဒွံအဂံၢ်လီၤ ယဟးက့ၤလီၤ ယချီန့ၢ်လီၤဒီး ယတဝံၤဖျိန့ၢ်ဝဲ ယမါအနုၢ်ခိၣ်ဖျိဒ်အုး နုၢ်ထံဟဲလီၤညါ ဆံးဝံၤဆံးဝံၤဆံးဝံၤ န့ၢ်ညါတစးပူဘၣ်နီၤ ပှၤတၢ်လီၤဘဲဝဲဒၣ်ဝဲ တဲမုာ်အီၤတဆံးလီၤနီၤ, တဲဝဲတူၢ်ဘၣ်ပှၤကမ့ၢ်အဆါတဂၤနီၤ, အဃိဒီးပှၤသူၣ်က့သးပှၢ်လၢခံလၢပျၢၤသ့ၣ်တဖၣ်န့ၣ် ဒုးသူၣ်လီၤအသးဒ်န့ၣ် အခိၣ်ဃိန့ၣ်ဒီး အဝဲ တံဖါဃဲအမါ နီၢ်ဘုအမိၢ်န့ၣ်ဒုး အိၣ်ဖျဲၣ်လီၤဝဲဖဲနီၢ်ဘုသံဝဲအဆၢကတီၢ် ဖဲနီၢ်ဘုနီၢ်ဆံးအဆၢကတီၢ်န့ၣ် အသွံၣ်ထီၣ်ခိၣ်ဒၣ်န့ၣ် အသွံၣ်ထီၣ်ခိၣ်တၢ်န့ၣ် ဘၣ်ဝဲဖဲ တံဖါဃဲန့ၣ် အဝဲလဲၤလၢပှၢ်ယၤန့ၣ် လဲၤလၢပှၢ်ဝံၤအလီၢ်ခံဒီး အဝဲတၢ်န့ၣ်ဆိကမိၣ်ဝဲလၢအမါဒုး ဖိတအိၣ်ဒံးဘၣ်, တၢ်ပှၤကထိၣ်ကွၢ်ပှၤကဒွးကွၢ်ဝဲကဲသိးလၢပစိၤပဆၢကတီၢ်ယၤဒုးတအိၣ်ဘၣ်မးနီၤ, တအိၣ်ဘၣ်အခိၣ်ဃိန့ၣ်ဒီး အဝဲ အိၣ်ဝဲဒၣ်လၢ ပှၤထိၣ်ကွၢ်ဒွးကွၢ်ဝဲ လၢ တၢ်တယံာ်တယာ်န့ၣ်ယၤန့ၣ်အဖီခိၣ်န့ၣ် ပှၤ တၢ်န့ၣ်ဝဲကလဲၤလၢပှၢ်တနံၤန့ၣ် ကလဲၤဃုအီၣ်တၢ်န့ၣ် အဝဲတဲ ပှၤညီယဝဲကးကွၢ် ယကးဝဲအမါ, မါမ့ၢ်ဆိကမိၣ်မ့ၢ်ယလဲၤကသ့ဧါ တဲဝဲဒၣ် အဝဲဒုး ပှၤပကွၢ်လီၤဒုး ပတၢ်သူအမၤသးလၢတၢ်ဖံးတၢ်ညၣ်တၢ်မံၤလၤညၣ်ယဲနၤ, ဒီးယဆိကမိၣ်မ့ၢ်ယကလဲၤတသီခံသီဒုး တၢ်ဆၢကတီၢ်ကဂ့ၤလၢယဂီၢ်, အမါတဲဒီးနလဲၤနလဲၤ ယမၤနီတမံၤ ယအိၣ်တဘၣ်နီတမံၤမး တဲဝဲဒၣ်, ပှၤဝဲကွၢ်အမါလၢတၢ်ဟုဖၢဒုးပှၢ်ထီၣ်လံကဲ ဘၣ်ဆၣ်သနာ်က့ဟီဒုး အဝဲတသ့ၣ်ညါဝဲဘၣ်န့ၣ် ဒီးအဝဲ အမါဟီဒုးလူၤကးဝဲပှၤသူၣ်က့သးပှၢ်ပှၤလၢတၢ်လဲၤခီဖျိအိၣ်စ့ၢ်န့ၣ်, ပှၤတဲအီၤဒီးဘၣ်နီတမံၤဘၣ်နလဲၤသ့လီၤမးယၤန့ၣ်, ဒီးအဝဲ မ့ၢ်သ့သ့သ့ဒီးသ့ယၤန့ၣ် အဝဲကွဲအီၣ်သးဒီး တမူတကိးခံဂၤသၢဂၤဘျီဒီး ကတဲာ်ကတီၤအီၣ်သး ကတဲာ်အီၣ်တီၤ ကျိကတဲာ်ကတီၤလီၤဝဲ, ဘျီဒီးအဝဲလဲၤဝဲန့ၣ်, အဝဲလဲၤဘျီဒီး လၢလီၢ်ခံဒီးအမါန့ၣ် ဟုဖၢဆါအီၣ်သတူၢ်ကလာ်ဖိအိၣ်ဖျဲၣ်လီၤ, အဝဲတထံၣ်ဝၤဘၣ်ဘျီဒီး အဝဲဘၣ်ယိၣ်ဘၣ်ဘှီဒီး ဆိကမိၣ်ကရီတၢ်ယလဲၤတဲဘၣ်ဘၣ်, အဝဲသွံၣ်ထီၣ်ခိၣ်ဒီးအဝဲ သံဆိဝဲနီၤ, အဝဲသံဘျီဒီးအဖိန့ၣ်လီၤဒုး, အဝဲ ပမ့ၢ်ဘၣ်တဲန့ၣ်ဒုး အဝဲ ဒ့မုၣ်ကွၢ်ထွဲက့ၤမးယၤန့ၣ်မး အဒ့မုၣ်ဟီဒုးမၤသးထီၣ်ပှၢ်လံက့ၤ, ဒီးအဖိအိၣ်လံက့ၤ, ဒီးအဖိအိၣ်သနာ်က့သ့ၣ်န့ၣ်ဒီး တမ့ၢ်လၢအနုၢ်ထံအိၣ်လၢၤဘၣ်ဒီး ပှၤဒုးအီၣ်က့ၤဝဲအီၤဒီး ပမ့ၢ်ဘၣ်တဲန့ၣ် ဆၣ်ဖိကီၢ်ဖိနုၢ်ထံမးဒီး မဲာ်တလဲးနုၢ်ထံဧါ, ကျီၢ်နုၢ်ထံဧါ ပှၤလူၤဆံးန့ၣ်လီၤဒီး ပှၤဒုးအီၣ်က့ၤဝဲယၤန့ၣ်, နီၢ်ဘုဟီဒုး ဒိၣ်ထီၣ်က့ၤဝဲလၢဆၣ်ဖိကီၢ်ဖိအနုၢ်ထံယၤန့ၣ် ဒီးအပၢ်န့ၣ်ကွၢ်ဒိၣ်ထီၣ်က့ၤအီၤ မ့ၢ်တံဖါဃဲၤဟီဒုး မ့ၢ်ဘၣ်တဲဒုး မ့ၢ်ပှၤတဂၤလၢခိၣ်နူာ်စံၣ် ခိၣ်နူာ်စံၣ်မဒုယဲ, ဖဲဖဲန့ၣ်ဒုး ကွၢ်က့ၤဝဲလၢ အမါတအိၣ်လၢၤဘၣ်ဝံၤအလီၢ်ခံဒုး မ့ၢ်ဘၣ်တဲဒုး အနီၢ်ကစၢ်ဟီဒုး ဘၣ်ဃးလၢ တၢ်ဃုကျိၣ်ဃုစ့တပၤဒုး ခိၣ်နူာ်စံၣ်ယဲ တံဖါဃဲၤန့ၣ်, တံဖါဃဲၤန့ၣ်ဃုကျိၣ်ဃုစ့တပၤန့ၣ်, ဒီးအဝဲန့ၣ်ဟီန့ၣ် ဖဲဖဲလၢထီၣ်ပှၢ်ဒီးအမါဝံၤအလီၢ်ခံန့ၣ်ဒုး အဝဲအိးထီၣ်ဝဲဒၣ်အစဲးဖိတဖျၢၣ်က့ၤ တဲလဲၤလီၤ အဝဲလဲၤလီၤပှ့ၤန့ၢ်ဝဲဒၣ်တၢ်လၢခူပူၤဝ့ၢ်ပူၤန့ၣ်, ဒီးအဝဲန့ၣ် တပျံၤတၢ်တဖုးယဲၢ်ဘၣ်လဲၤလီၤ မ့ၢ်ဘၣ်လဲၤလီၤဒီးတဂၤခံဂၤသ့ၣ်လဲၤလီၤဘူးလီၤ, ဒီးပှၤလဲၤမုၢ်လၢလဲၤတကိးယဲန့ၣ် အဝဲလဲၤလီၤပှ့ၤတၢ်လၢ ဝ့ၢ်ပူၤတဘျီဘျီဟဲက့ၤဆါဝဲ, ဟဲက့ၤဆါမ့ၢ်တၢ်နုၢ်ထံဧါ မ့ၢ်အံသၣ်ဆၢဧါ အံသၣ်ဧါနီၤ, တဒီၣ်အုၣ်သ့ၣ်ဧါ မတၤဟဲက့ၤဆါဝဲတကၢလိသ့ၣ်ဧါ ကိၢ်ဖိနီၢ်ဖိဒီးအဂုၤအဂၤသ့ၣ်တဖၣ်တကဲးတမှဲၤမးဒီးပသၢသူပသၢသၣ်သ့ၣ်ဧါနီၤ, ဘၣ်တဲဟဲက့ၤဆါဝဲတၢ်နမၤစလူမၤစလါသ့ၣ်ယါန့ၣ် စ့မိၢ်သ့ၣ်မ့ၢ်ဂ့ၤ, ညါသိးမီၤထူမီၤခွါတၢ်မံကံသ့ၣ်, ဒီး ဟဲ ဒီးလဲၤမၤဝဲဒ်န့ၣ်တနံၤနံၤ, ဒီးတကးဒံးဘၣ်န့ၣ် အဝဲဆါဃုာ်ဝဲဒၣ်ဒီးတၢ်ချံတၢ်ဖီလၢပှၤကသူၣ်လီၤဖျးလီၤသ့ၣ်မတၤနၤဧၢ, တၢ်ဝဲဃီဒီးတၢ်သူၣ်တၢ်ဖျးအီၤဒီးတၢ်လဲၤခီဖျိအိၣ်က့ၤ, အဝဲဆါဝဲပဲဖဲပဲဖဲန့ၣ်, မတၤဒုချံမတၤဒုချံဒီးတဘၣ်ဆါဝဲဒ်န့ၣ်မး, အခိၣ်ဃိန့ၣ်ဒီးမၤအီၣ်ဝဲဒ်န့ၣ်ဒီး အီၣ်ဘၣ်ဝဲက့ၤ, တနံၤဂီၢ်တနံၤဂီၢ်နီၤ အခိၣ်ဃိန့ၣ်ဟီဒီး ခီဖျိလၢမၤဝဲဒ်န့ၣ်ဟီဒီး အီၣ်ဘၣ်က့ၤဒီး အဝဲ အမါတအိၣ်လၢၤဘၣ်လီၢ်ခံဒီး အဝဲလဲၤလၢသံၣ်လဲၤလၢပှၢ်တချုးလၢၤဘၣ်, ဖဲန့ၣ်ဘၣ်ကွၢ်ဒိၣ်ထီၣ်က့ၤဝဲနီၢ်ဘုန့ၣ်, ဘၣ်ကွၢ်ဒိၣ်ထီၣ်က့ၤဝဲဘျီဒီး အဝဲ ဘၣ်ဟ့ၣ်လီၤသးလၢဆၢကတီၢ်ဖီခိၣ်ဒီးတၢ်ဆါတၢ်ပှ့ၤဒီးဘၣ် အဝဲ ဒီးတနံၤသးဒီးပုၢ်ဒီးဝဲၢ်ယါန့ၣ်, ဒီးကွၢ်ဝဲဒၣ်တနံၤနံၤတနံၤဒီး ယနီၢ်ဘုန့ၣ်ဒုးဒိၣ်ထီၣ်ကယီကယီကယီနီၤ, ဒီးနီၢ်ဘုဒိၣ်ထီၣ်တကဲးကဲးနီၤ တံဖါဃဲၤဒုး မၤသးညၣ်အိၣ်ထီၣ်တကဲးကဲးလီၤနီၤ ဖဲန့ၣ်, ယံာ်အီၤယံာ်အီၤတနံၣ်နံၣ်တလါလါလဲၤဒီးသံၣ်ဒီးဃုလဲၤဒီး အဝဲတၢ်ဖံးဒီးတၢ်မၤလၢ တၢ်ဆူးတၢ်ဆါသ့ၣ်တဖၣ်အံၤဒီး ကွၢ်ထွဲဝဲဒၣ်နီၢ်ဘုကယီကယီကယီလီၤဒီး ဒီးပှၤအိၣ်လၢဟံၣ်ခိၣ်ဟံၣ်ဃၢၤဟံၣ်ကပိာ်ကပၤသ့ၣ်တဖၣ်န့ၣ်ဒီး အဝဲဂီၤခီဂီၤခီဝဲမ့ၢ်အိးထီၣ်စဲန့ၣ်ဟီဒီး ပှၤဟဲပှ့ၤအီၣ်တၢ်က့ၤ, ဖဲန့ၣ်ပှၤသူၣ်အီၣ်ဖျးအီၣ်နာ်က့ ပှၤတနီၤဒီးသူၣ်ကညီၤသးကညီၤဒီးဟဲပှ့ၤစၢၤမၤစၢၤအိၣ်က့ၤဖဲန့ၣ် ဖဲန့ၣ်တၢ်ဆၢကတီၢ်လၢပူၤကွံာ်တသီသီ တသီသီ လၢ ပူၤကွံာ်တနွံနွံတနွံနွံနီၤ တလါလါတလါဝံၤလီၤယံာ်လၢပူၤကွံာ်တနံၣ်တနံၣ်ဝံၤတနံၣ်ဒီး နီၢ်ဘုန့ၣ်ဒိၣ်ထီၣ်ဝဲဒၣ်တစဲး တစဲးတစဲးနီၤ. နီၢ်ဘုန့ၣ် ဖဲအဒိၣ်ထီၣ်အိၣ်ဝဲဒၣ်ယဲၢ်နံၣ်ဃုနံၣ်ဆၢကတီၢ်န့ၣ်ဒီး ပှၤမ့ၢ်ဖိသၣ်ပိာ်မုၣ်ဖိတဂၤလၢ နၢ်လိၤယနၤ ဒ်သိးမိၢ်တဲ ဒ်သိးပၢ်တဲမုၢ်ဂၢ်ဖါတံၢ်တဲအသိးဒီး ပှၤဒိကနၣ်မၤပိာ်ထွဲဝဲယံၤဖဲန့ၣ် ဘျီဒီး တဘျီတခီၣ်န့ၣ် အိၣ်ဝဲဒီးတၢ်သူၣ်ဆံးတၢ်သးဆံး တဘျီတခီၣ်ဒီးအိၣ်ဝဲဒီးတၢ်သူၣ်လီၤဘှံးသးလီၤဘှံးယံၤနီၤ. ထံၣ်ဝဲဒၣ်ပှၤလၢခိၣ်လၢဃၢၤအိၣ်ဒီးမိၢ်ဒီးပၢ်ဒီး အဝဲအဲၣ်ဒိးထံၣ်ဘၣ် မိၢ်ယံၤနီၤ ဝဲဒၣ်အိၣ်တ့ၢ်က့ၤထဲပၢ်တကပၤလီၤ. တဘျီတခီၣ်ဒီးအဝဲစံးဝဲအပၢ်ယံၤနီၤ စံးဝဲဒၣ်လၢက့ၤလၢလီၢ်မံခိၣ်န့ၣ် လၢမုၢ်ဟါလီၤန့ၣ် ဝဲတဲအပၢ် တဲဝဲဒၣ် ကိးနံၤဒဲးနီၤ မုၢ်ဂၤဟဲမၤစၢၤပတၢ် ဒီး အဝဲနၤသ့ၣ်ပမၤတၢ်ပတစဲးအံၤ တၢ်လၢမိၢ်မိၢ်တဂၤမ့ၢ်အလဲၤဖဲလဲၣ်ဝဲ ပှၤဝဲမ့ၢ်စံးထီၣ်အမိၢ်တဘျီလၢ်လၢ်န့ၣ်နီၤ အဝဲအပၢ်န့ၣ် ကတဲထီၣ်အတၢ်ကတိၤတဖျၢၣ်ဖျၢၣ်န့ၣ် ပှၤအမဲာ်ထံထီၣ်တအၢၣ်အသးကးအီၤနီၤ. ဖဲန့ၣ် အပၢ်တဲအီၤလၢ ယကတဲနၤလၢလီၢ်ခံဖိမုၣ် တလိၣ်ကိၢ်ဘၣ်နမိၢ်န့ၣ် အအိၣ်ဒၣ်တၢ်လီၢ် တၢ်မ့ၢ်ဒီး အလံၣ်ဝဲလီဝဲတစဲးတမှဲဒီး ကဒံကဒါဒီး နီၢ်ခုန့ၣ် ယံာ်လီၤနီၢ်ခုန့ၣ် အတၢ်နာ်န့ၣ် နီၢ်ဘုန့ၣ် အတၢ်နာ်န့ၣ် အပၢ်န့ၣ်ယံာ်လီၤစးစးဝဲဒီးအပၢ်ဒီး ဘျီဘျီအပၢ်တဲအီၤယဲ စးက့ၢ်ဘျီဘျီဒီးအပၢ်တဲအီၤယဲ လၢလီၢ်ခံတဲဝဲပၢ် နတဲယၤတီတီဒီးလၢအသးအိၣ်ထီၣ်ဃိးနံၣ်ခွံနံၣ်န့ၣ် ဝဲစးဒီးအပၢ်န့ၣ် ဝဲစးဒီးအပၢ်ဘျီဘျီ အပၢ်တဲအီၤတမ့ၢ်ဘၣ် ဖိမုၣ်ဘျီညါဒုး နၤဒုးနနၢ်ပၢၢ်နၢ်ဘှါတၢ်လံ ပဝဲစ့ၢ်ကီးပညါဒီးအိၣ်ထီၣ်ကယီယီလံ ဘၣ်မနုၤဃိလၢပှၤကညီလၢခံလၢပျၢၤန့ၣ် ထီၣ်ပှၢ်နီၤစးလီၤဒီပုၢ်ဝဲၢ် ဘၣ်တဲန့ၣ် အဝဲပှၤပိာ်ခွါတဂၤန့ၣ် သးနံၣ်မ့ၢ်အိၣ်28 ဘှီလၢ30 တမး အဝဲဟံးဖိဟံးမါ ဒီးပိာ်မုၣ်တဂၤန့ၣ် ဘၣ်မ့ၢ်လၢ20ဘျဲၣ် 28 26 တလၢန့ၣ်မး ဆီဟံၣ်ဆီဃီမး ပှၤလၢညါန့ၣ်န့ၣ် ဘၣ်မနုၤလၢခံလၢပျၢၤန့ၣ် တဲဝဲဒၣ်တၢ်လၢပိာ်ခွါန့ၣ် ဒိၣ်တုာ်ခိၣ်ပှဲၤန့ၣ် 28 နံၣ် မ့မ့ၢ်ပိာ်မုၣ်န့ၣ် ဒိၣ်တုာ်ခိၣ်ပှဲၤန့ၣ် နံၣ်20 န့ၣ်မး အဃိန့ၣ် အဝဲပှၤလၢညါန့ၣ် ခိၣ်ဃိန့ၣ်ဒီး နီၢ်ခု နီၢ်ဘုအပၢ်ဒုးမၤသးညါအိၣ်ထီၣ်လံက့ ဒီးနီၢ်ဘုစ့ၢ်ကီးန့ၣ် ဒိၣ်လံလီၤအပၢ်တဲအီၤ တမ့ၢ်ဘၣ် ဖိမုၣ် အဝဲအံၤဒုး ပၢ်ပၢ်ကတဲနၤလိၤလိၤတီတီဒီးသူၣ်ပှံၢ်သးပှံၢ်နပၢ်တဂ့ၤ တၢ်လၢနမိၢ်တဂၤအံၤန့ၣ် တအိၣ်လၢၤဘၣ်စးလၢနအိၣ်ဖျဲၣ်လီၤပြူၤန့ၣ်ဒီး အဝဲအသွံၣ်ထီၣ်ခိၣ်လီၤဒီး ပှၤတဲဝဲဒၣ်သံ ပဖဲန့ၣ်ခါဒုး ပၢ်ပၢ်တအိၣ်လၢနမိၢ်ဂီၤထံးဘၣ် ဘၣ်လၢပၢ်ပၢ်လဲၤလၢသံၣ်လဲၤလၢပှၢ်ဂၤလဲၤဃုအီၣ်ဃးအီၣ်တၢ်က့ တဲဝဲဒၣ် ပၢ်ပၢ်ဟဲက့ၤထံၣ်လၢနမိၢ်တအိၣ်လၢၤဘၣ်ဘျီန့ၣ်ဒုး ပၢ်ပၢ်ကွၢ်လီၤနၤဒုး ပၢ်ပၢ် အဝဲကတဲတၢ်မနုၤလဲၣ် မၤပၢ်ပၢ်တဲတထီၣ်ဘးလၢၤဘၣ် နတသ့ၣ်ညါဘၣ် ဖိမုၣ်တဲဝဲဒၣ် အခိၣ်ဃိန့ၣ်ဒုး ပၢ်ဆၢမုၢ်လၢ်လၢနကနၢ်ပၢၢ်တၢ်ဂ့ၢ်အဝဲအံၤလီၤ. ဘၣ်ဆၣ်သနာ်က့ သးဟးဂီၤတဂ့ၤ နမ့ၢ်အိၣ်တ့ၢ်ထဲနပၢ်တဂၤ နမိၢ်မ့ၢ်တအိၣ်လၢၤဘၣ် ဘၣ်ဆၣ်သနာ်က့ဒီး ပၢ်စ့ၢ်ကီးန့ၣ် ဂုာ်ကျဲးစၢးအိၣ်မူဝဲဒၣ်လၢပၢ်တဂၤအလီၢ် ဆ့ၣ်နီၤပၢ်တဂၤအလီၢ် ဒ်ပၢ်ဒီးမိၢ်ခံဂၤအတၢ်ဖံးတၢ်မၤန့ၣ်ဒုး ဂုာ်ကျဲးစၢးမၤစၢၤနၤလၢလၢပှဲၤပှဲၤလီၤ. ဘၣ်ဆၣ်သနာ်က့ဒီး နဒိးန့ၢ်ဘၣ်စ့ၢ်ကီး နမုၢ်ဂၤဖါတံၢ် နဒိးန့ၢ်ဘၣ်စ့ၢ်ကီး နတမုၢ်တခွါသ့ၣ်တဖၣ်လၢ အိၣ်ဒီးလုၢ်လၢ်သကဲးပဝးလၢအဂ့ၤဒ်ဒီး အဲၣ်နၤကွံနၤဒ်နမိၢ်အဲၣ်နၤကွံနၤအသိးလီၤ. နမ့ၢ်ဘၣ်ကွၢ်ပှၤလၢနခိၣ်နဃၢၤသ့ၣ်တဖၣ်န့ၣ် တနီၤနီၤဒုး နာ်န့ၢ်နၤအိၣ်ဒံးဖိမုၣ် ဘၣ်ကိၢ်သူၣ်ကိၢ်သးဂီၤ သူၣ်ဟးဂီၤသးဟးဂီၤတဂ့ၤ. ဖဲန့ၣ်ဒီးအပၢ်န့ၣ်မၤမုာ်ထီၣ်အသးလီၤဒီး အဝဲသ့ၣ်တနံၤနံၤဒီးဆ့ၣ်နီၤဆါတၢ်ဖဲန့ၣ်ဒီးခွဲးလီၤ မၤကဆှဲကဆှီက့ၤဝဲအဆၣ်ဖဲန့ၣ်ဒီး ဆၢကတီၢ်ဘၣ်သ့ထီၣ်က့ၤဝဲဖဲန့ၣ် မ့ၢ်အပၢ်ဒုး တဘျီဘျီဒုး လဲၤလီၤပှ့ၤတၢ်လၢဝ့ၢ်ပူၤ တဘျီဘျီဒီး လဲၤကွၢ်က့ၤအဝဲအဃုာ်သ့ၣ်မတၤမ့ၢ်ဂ့ၤ ဒီးမၤက့ၤဝဲဒ်န့ၣ် ဒီးနီၢ်ဘုနီၢ်ဒိၣ်လီၤဒုးအပၢ်န့ၣ် အဝဲလဲၤဃုခးအီၣ်လီၤတၢ် လဲၤလဲၤဘျီန့ၣ် န့ၢ်အီၣ်တၢ်မံၤလၤညၣ်သ့ၣ်မတၤဟဲက့ၤဆါဝဲန့ၣ် ဒီးပှၤအိၣ်လၢဟံၣ်ခိၣ်ဟံၣ်ဃၢၤသ့ၣ်တဖၣ်ဒီးဟဲလဲၤအီၣ်ဃးအီၣ် အဝဲမ့ၢ်ဘၣ်ဟဲလဲၤအီၣ်ဒီးအံသး မ့ၢ်ဘၣ်ဟဲလဲၤအီၣ်မ့ၢ်လဲၤဝဲ ဘၣ်ဆၣ်သနာ်က့မ့ၢ်ဘၣ်ပှ့ၤအီၣ်ဒီး အဝဲပှၤပှ့ၤအီၣ်ဒီးဆါဝဲက့ၤကီးလီၤ. ဒီးအဝဲသ့ၣ်အိၣ်မူယူၤဝဲပှၤလၢခိၣ်လၢဃၢၤလၢတၢ်သူၣ်လိၤတၢ်သးဘျၢ ပှၤခိၣ်လၢဃၢၤသ့ၣ်တဖၣ်န့ၣ် အဲၣ်ဘၣ်အီၤက့ၤ အဲၣ်ဘၣ်အီၤသးအိၣ်ဘၣ်အီၤ ဒီးမတၤဒုဒီး မ့ၢ်ဘၣ်တဲဒုဖဲန့ၣ်ဒုး တၢ် မနုၤမးတမၤသးနီတမံၤဒီးဘၣ်. ဖဲန့ၣ်ဒီးအိၣ်လၢတယံၤတမီၢ်န့ၣ်နီၤ အဝဲသတူၢ်ကလာ်နီၤ အဝဲ တၢ်ပိာ်ခွါဖိအိၣ်တဂၤကိးဝဲဒၣ်လၢ အဝဲဝ့လၢာ်နီၤ အဝဲဝ့လၢာ် တၢ်လၢဝ့လၢာ်တဂၤအံၤန့ၣ် မ့ၢ်ပှၤတဂၤလၢအဒိၣ်ထီၣ်ဃုာ်ဘၣ်ဝဲဒၣ်ဒီး အဝဲနီၢ်ဘုလီၤ. ဒီးအဝဲဒိၣ်ထီၣ်ဃုာ်ဝဲဒၣ်နီၢ်ဘုန့ၣ်ဒုး ဖဲလၢ သးအိၣ်ထီၣ် 8 နံၣ် 9 နံၣ်န့ၣ်ဒုး မိၢ်အပၢ်န့ၣ်လဲၤအိၣ်ယုၤအီၤလၢခူပူၤဝ့ၢ်ပူၤန့ၣ်, အမိၢ်အပၢ်လဲၤအိၣ်ယုၤအီၤလၢခူပူၤဝ့ၢ်ပူၤဘျီဒီး အဝဲပျီဝဲန့ၣ်, အဝဲန့ၣ်ဒီး အဝဲပျီဘျီဒီး လီၤမၢ်ဝဲဒၣ်အနံၣ်လၢအဆံးအဆံးလီၤနီၤ. မ့ၢ်ဘၣ်တဲဒီးဖဲန့ၣ်ဒုး ဆၢကတီၢ်ဒုး နီၢ်ဘုဒုးအိၣ်ဒီးအပၢ်ဒုး တနံၣ်နံၣ်ဝံၤတနံၣ်နံၣ် တလါလါဝံၤတလါလါဘျီဒုး ယံာ်လီၤနီၢ်ဖိဒိၣ်ထီၣ်မုၣ်ကနီၤထီၣ် လိၣ်ဘီဘိက့ၤနီၤ, ကန့ၢ်ဒၣ်ဖဲ 18 19 သ့ၣ် ဘၣ်ဖဲအနံၣ် 20 သ့ၣ်ယါန့ၣ်နီၤ. နုာ်လီၤဝဲဖဲန့ၣ်ဘျီဒုး ပှၤမ့ၢ်ဘၣ်ကွၢ်က့ၤလၢတံၤဖးဃဲၤဒုး ပှၤညါအိၣ်ထီၣ်လံက့ၤနီၤ. ဖဲန့ၣ်ပှၤကွၢ်လီၤဝဲဒီး ဖိဒီးအိၣ်တအါက့ၤဘၣ်, အိၣ်ဒၣ်တဂၤ ပှၤပိာ်မုၣ်ဖိလီၤဒီး တချုးလၢအဝဲဘံၣ်လီၤမဲာ် တချုးလၢပာ်တ့ၢ်ဝဲ အဝဲအဒဲဟီၣ်ခိၣ်ပာ်တ့ၢ်ဝဲအတၢ်သါဒံးဘၣ်ဒုး တၢ်သါလၢာ်ဒံးဆၢကတီၢ်ဘၣ်ဒုး အဲၣ်ဒိးထံၣ်မးလၢ ချံသၣ်စၢၤသွဲၣ် ဖှံလီၤသးက့ၤနီၤ. ဖဲန့ၣ်တနံၤန့ၣ် တံၤဖးဃဲၤန့ၣ် အဝဲ ဆ့ၣ်နီၤဆါဒီးအဖိမုၣ်န့ၣ်, ဆ့ၣ်နီၤဆါတၢ်ဒီးအဖိမုၣ် ဒီး စဲဘူးဘျီဒီးဝံၤလီၤန့ၣ် ခဲကသ့ထီၣ်က့ၤ စဲဘၣ်လီၤဖဲမုၢ်ဘၣ်လီၤဖဲ 5 နၣ်ရံၣ် 6 နၣ်ရံၣ်သ့ၣ်ဖဲန့ၣ်, အဝဲတနံၤန့ၣ်ဒုး အဝဲသ့ၣ်ကပ့ၤအစဲဆိလီၤမးဖဲန့ၣ်, ပှၤအဝဲကဒီးတံၤဖးဃဲၤန့ၣ် တူၢ်ဘၣ်ဝဲဒၣ်တမုာ်ဘၣ်လီၤဘှံးလီၤတီၤယါန့ၣ်, ဖဲန့ၣ်ဘျီဒီးအဝဲ တပာ်ဖျါတၢ်လီၤဘှံးလီၤတီၤဘၣ်, ဘၣ်ဆၣ်သနာ်က့ ပှၤတဲအဖိမုၣ်လၢဖိမုၣ် တဟါညါဒုး ပကပ့ၤဆိပစဲဆိဆိတစဲးဖိလီၤဟဲနီၤ. ခိၣ်ဃိန့ၣ်ဒီး ပကသ့အီၣ်ဆိတၢ်လီၤ. အဝဲသ့ၣ်သ့ထီၣ်ဝဲတၢ်န့ၣ်, ဒီးအဝဲဒုးဒီး တၢ်လၢအပာ်ဝဲလၢဟံၣ်မဲာ်ညါပာ်လီၤဝဲ တၢ်တခါတခါလၢဟံၣ်မဲာ်ညါကျါန့ၣ် တသ့ထီၣ်က့ၤဝဲလီၤ က့ၤကၠီၤက့ၤဝဲလၢဟံၣ်ကိးပူၤန့ၣ်, အဟံၣ်န့ၣ်တ့ဝဲဒၣ် အဝဲကဲသိးလၢ အဖီခိၣ်တကထၢ ဖီလာ်တကထၢက့ၤ, ဒီးတံၤဖးဃဲၤန့ၣ် တ့ဟံၣ်ဘၣ်က့ၤနီၤ ဘၣ်တဲန့ၣ် လၢအဖီလာ်တကထၢန့ၣ်ဒုး အဝဲအဆါတၢ်, လၢအဖီခိၣ်တကထၢန့ၣ် ပှၤတမှံၤတပျီၤသ့ၣ်မ့ၢ်ဂ့ၤ မ့ၢ်ဟးအိၣ်တကိးသ့ၣ်မ့ၢ်ဂ့ၤဒီး အဝဲ ပှၤလဲၤထီၣ်အိၣ်ဘှံးအိၣ်သါ, ဒီးလၢအမဲာ်ညါန့ၣ် ဘံလီၤန့ၣ် ဝဲကဲသိးကဆါတၢ်အလီၢ်န့ၣ်တက့ၢ်ဒၣ်န့ၣ်. ဖဲန့ၣ်န့ၣ် တံၤဖးဃဲၤန့ၣ်တဲအဖိမုၣ်ဖဲန့ၣ် အဝဲသ့ၣ်အိၣ်ခံဂၤ ပှၤတအိၣ်နီတဂၤ, ဖဲန့ၣ်ဒီးအဝဲတဲဝဲဒၣ်အဖိမုၣ်န့ၣ် ကွၢ်လီၤဝဲဒၣ်အဖိမုၣ်မၤကဆှဲကဆှီတၢ်သ့ဝံၤ တၢ်ဖိတၢ်လံၤသဲးဝံၤဝဲအလီၢ်ခံန့ၣ်ဒုး အဝဲတဲဝဲအဖိမုၣ်န့ၣ် တဲဝဲဒၣ်ဖိမုၣ် တဲဝဲဒၣ် ပၢ်ပၢ်ကွၢ်နၤဒီး နမ့ၢ်ပိာ်မုၣ်တဂၤလၢ ဒိၣ်ဒၣ်ဒီး လီၤအဲၣ်လီၤကွံက့ၤ က့ၢ်ဂ့ၤဂီၤဘၣ်က့ၤနီၤ. ဒီး အဖိမုၣ်န့ၣ်တဲအီၤလၢ ပၢ် ပှၤညၣ်အုၣ်ဒီးပှၤအီၣ်ဝံၤဝဲ တၢ်လၢပှၤဒ့ၣ်ပှၤဖိဒုး လၢပှၤဂီၢ်ဒီးအဂ့ၤကဝါဒဲးလီၤမး အပၢ်တဲဝဲ အခိၣ်ဃိန့ၣ်ဒီး ပၢ်အဲၣ်ဒိးတဲမးနၤဒီး ပှၤနသးနံၣ်အိၣ်ထီၣ် 20 လံ မ့ၢ်နတၢ်စံးကူစံးကၢ်လၢဆီဟံၣ်ဆီဃီသဲး လၢနသူၣ်ကံၢ်သးလဲပူၤတအိၣ်ဒံးဧါ. ဖဲန့ၣ်နီၢ်ဘုန့ၣ်တဲဘၣ်အပၢ်န့ၣ် တဲဝဲဒၣ်အပၢ်ဧၢ တဲဝဲဒၣ် ပတၢ်အိၣ်မူပကဲပၠးလၢဖိၣ်ဃဲမုၣ်နီၤ, မ့ၢ်အိၣ်လီၤဒီးပမိၢ်တကူ ပပၢ်တယၢဘၣ်ဒီး ပအိၣ်ဒၣ်ပပၢ်လီၤ, ပဘၣ်အိၣ်ဖိၣ်ဃဲက့ၤဒီး ပမုၢ်ဂၤလီၤ. အခိၣ်ဃိန့ၣ်ဒီး ပပၢ်ဘၣ်ကွၢ်ဒိၣ်ထီၣ်က့ၤပှၤ, ပှၤဝဲဒၣ်ပှၤအိၣ်ဒီးပှၤမိၢ်ပှၤပၢ် ကူကူလၢလၢဒီး ပထိၣ်တတြီၤဒီးပှၤညီဘူၣ်ဝဲလဲၣ်နီၤပၢ်. ပှၤယဲဒုးပၢ်ဧၢ တဲဒၣ်တၢ်ဆီဟံၣ်ဆီဃီန့ၣ် ပှၤသးမ့ၢ်တအိၣ်ယၤဘၣ်ဒုး အဝဲယကဘၣ်ဆီဟံၣ်ဆီဃီ အဝဲဃ့နံၣ်ဆူၣ်ပှၤညီဒုး ပၢ်ယတမၤဘၣ်မးပၢ်, ဆိကမိၣ်သးဝံသးစူၤမး ဝဲတဲအပၢ်န့ၣ်, တၢ်ထံတၢ်တီကစၢ် မ့ၢ်ဘၣ်အသးလၢ ယကဘၣ်အိၣ်ဒီးချံသၣ်ဒီးဟံၣ်ဖိဃီဖိဒီး ကဆှၢန့ၢ်ယၤပှၤတဂၤဂၤလီၤဧါသု တဲဝဲဒၣ်. အပၢ်တဲဖိမုၣ် နမ့ၢ်မၤယၤန့ၣ်ဒုး မ့ၢ်နက အိၣ်ထီၣ်ဒီးချံသၣ်စၢၤသွဲၣ်ဘျီဘျီဒံးဧါ. ဖဲန့ၣ်ဘျီဒီး အဝဲတဲပၢ်မၤတဘၣ်ဘၣ် တဲဒၣ်သ့ၣ်ညါယဲၢ်ဘၣ်နီၤ ခိၣ်ဃိန့ၣ်ဒီး အပၢ်တဲအီၤ ဘၣ်ဆၣ်သနာ်က့ဒုး မ့ၢ်တဲနၤလိၤလိၤဒုးဖိမုၣ်ဧၢ တဲဝဲဒၣ်, တချုးလၢ ယပာ်လီၤတ့ၢ်ဒီးယဒဲဟီၣ်ခိၣ်, တချုးလၢယသးတၢ်သးလၢာ် ယပာ်လီၤတ့ၢ်နၤဒံးဘၣ်ဒုး ယအဲၣ်ဒိးမၤနအိၣ်ဒီးဟံၣ်ဖိဃီဖိ, အဲၣ်ဒိးထံၣ်မၤနချံနသၣ်စၢၤဒီးသွဲၣ်က့ၤ. အပၢ်တဲ အဝဲတဲဆၢက့ၤအပၢ်လၢ ပၢ်အဝဲ တၢ်ဆၢကတီၢ်မ့ၢ်ဘၣ်ခဲကိာ်ဒုး ကထံၣ်လီၤအသးနီၤ လိၣ်သူၣ်ကိၢ်သးဂီၤဘၣ်, ကဲလၢပတၢ်ဖံးတၢ်မၤလၢတနံၤဂီၢ်တနံၤဂီၢ်အံၤ ပမ့ၢ်အီၣ်ဘၣ်အီဘၣ်မ့ၢ်ကကူလၢလၢ ပမ့ၢ်တဘၣ်ကိၢ်တဘၣ်ဂီၤ ဒိၣ်ဒိၣ်မုၢ်မုၢ်ဘၣ်ဒီး ပသးမံကဲလံ တဲဝဲဒၣ်န့ၣ် ဆၢကတီၢ်မ့ၢ်ဘၣ်ဒုး ကအိၣ်ဒံးအသးနီၤ, ခိးကနၣ်ကွၢ်ယါနီၤ တၢ်ထံတၢ်တီဘူၣ်ချံကအိၣ်တဂၤဂၤက့ၤအသး. ဖဲန့ၣ်ဘျီဒီး အဝဲတဲအပၢ်န့ၣ် အပၢ်န့ၣ်တတဲအါအီၤလၢၤဘၣ်နီၤ, ဆိကမိၣ်လၢအဖိမုၣ်န့ၣ် ဆိကမိၣ်တၢ်တုၤယဲၢ်ယါန့ၣ် ခိၣ်ဃိဒီးကနၣ်က့ၤဝဲဒ်အဖိမုၣ်တဲအသိးဒီးမ့ၢ်ကီးဒီးက့ၤ. အဃိန့ၣ်ဒီး အဝဲတတဲအါတဲစးလၢၤဘၣ် ဖဲန့ၣ် တဲအါတဲစးလၢစ့ထီၣ်ဝံၤတၢ်ဝံၤလီၤဒီးက့ၤလုၢ်ထံလုၢ်နိဝံၤလီၤဒီးက့ၤအီၣ်သကိးမ့ၤဒီပုၢ်ပၢ်ခံဂၤန့ၣ်လီၤဒီး နုာ်လီၤက့ၤဝဲတဂၤလၢလီၢ်မံခိၣ် တဂၤလၢလီၢ်မံခိၣ်လီၤဒီး အဝဲ မံသကိးဝဲန့ၣ် မံသကိးဝဲဘျီလၢမုၢ်ဝါထီၣ်န့ၣ် မုၢ်ဝါထီၣ်တနံၤန့ၣ်ဘျီဒီး အဝဲ ကဲသိးတံၢ်ဖးဃဲန့ၣ် မၤစၢၤအဖိမုၣ်တၢ်လၢဟံၣ်လၢဃီသဲး ဝံၤဝဲအလီၢ်ခံန့ၣ်ဘျီဒီး အဝဲ လဲၤဝဲဒၣ်လၢသံၣ်လၢဃုာ်န့ၣ် လဲၤဝဲလၢသံၣ်လၢဃုာ်ဘျီဒီး အဖိမုၣ်န့ၣ် ဆ့ၣ်နီၤဆါဝဲဒၣ်လၢစဲပူၤန့ၣ်တဂၤတနံၤန့ၣ် ဆ့ၣ်နီၤဆါဝဲဒၣ်လၢစဲဘျီဒီး ကၠိဖိန့ၣ် အမုၢ်ဂၤန့ၣ် ဟဲဟးအိၣ်တကိးက့နၤဧၢ, အမုၢ်ဂၤန့ၣ် ဟဲဟးအိၣ်တကိး, အမုၢ်ဂၤဟဲဟးအိၣ်တကိးဘျီ တကၠိဖိအမုၢ်ဂၤတဲကဝ့ဖိဒိၣ်မုၣ်ဒီး ဝ့ဖိဒိၣ်မုၣ် ဒီးဖဲန့ၣ်နီၢ်ဘုန့ၣ်ကိးဆၢဝဲ နၢ်ဟူမုၢ်ဂၤ, ဒီးနဟဲပှဲၤဂၤလီၤမုၢ်ဂၤ တဲဝဲ, ဖဲန့ၣ်ဒီး ယဟဲဒီးနတခွါတဂၤ တဲဝဲဒၣ်, ဖဲန့ၣ်လီၤဒီး ဒီးနပၢ်မီၢ် ဖဲန့ၣ်အဝဲမုၢ်ဂၤန့ၣ်စံးဝဲ, တဲဝဲဒၣ် သးပၢ်တအိၣ်ဘၣ် မုၢ်ဂၤသးပၢ်လဲၤလၢဃုာ်ပူၤမီၢ် တဲဝဲဒၣ် သးပၢ်လဲၤလၢဃုာ်ပူၤ အခိၣ်ဃိဒီးတနံၤညါ သးပၢ်မၤစၢၤသးတၢ်ဝံၤဘျီဒီး သးပၢ်လဲၤလၢသံၣ်လၢဃုာ်တကၠိၢ် တဲဝဲဒၣ်, ကလဲၤကျီပျီနီၣ် ကလဲၤမၤမတၤလဲၣ် တဲမ့ၢ်ဝံၤဘျီဒီး ကဟဲက့ၤလၢမုၢ်ဘၣ်လီၤမီၢ် တဲဝဲဒၣ် မ့ၢ်သးဖီပာ်မ့ၤဖီပာ်ထံ တဲမ့ၢ်ဝံၤဘျီ, မ့ၢ်ဘျီန့ၣ် ဟဲဘၣ်ဆၢဘၣ်တီၤဒုးဂ့ၤလီၤမုၢ်ဂၤ တဲဝဲဒၣ်, ဒီးမ့ၢ်ယတခွါဟဲအိၣ်ဒီးယၤဖဲအံၤမီၢ် တဲဝဲ ယပၢ်တအိၣ်ဘၣ် တပှၤတအိၣ်နီတဂၤကဲဘၣ် တဲဝဲဒၣ်, ဖဲန့ၣ် အမုၢ်ဂၤဒီးတခွါဒီးလဲၤထီၣ်လီၤ, အမုၢ်ဂၤန့ၣ် အီၣ်တဘျုးဝံၣ်လီၤက့နီၤ ပှၤညီလၢညါန့ၣ် အဝဲဘၣ်ဃးလၢတဘျုးတၢ်ယါသ့ၣ်မတၤန့ၣ် ကဲဝဲအဝဲသ့ၣ်အတၢ်အီၣ်ခိၣ်သ့ၣ်အမံၤပှၤတခါက့မီၢ် ဒီးဖဲန့ၣ်န့ၣ် အမုၢ်ဂၤန့ၣ် အဝဲ စံးဝဲဒၣ်တဘျုးတဒီး တဲဝဲ ဖိဒိၣ်မုၣ်ဖဲလီၤ နပၢ်ပာ်တဘျုးတဒီးဖဲလီၤ, ဒီးတဲဝဲဒီးအမုၢ်ဂၤဖဲဖဲန့ၣ်လီၤ အိၣ်ဖဲဖဲန့ၣ်, ဒီးမ့ၢ်သဲးသၣ်အိၣ်ဒီးအမုၢ်ဂၤ ဖဲလီၤ အဝဲကွၢ်လၢအမုၢ်ဂၤတကွၢ်ဒီး အိၣ်ဒီးက့ၤက့ၤက့ၤ မုၢ်ဂၤမၤန့ၢ်အါထီၣ်လံ, ပာ်လီၤန့ၢ်အါထီၣ်ဝဲဒၣ်အမုၢ်ဂၤ ဖဲန့ၣ်ပှၤအီၣ်တဘျုးသံသိလီၤနီၤ, ဘၣ်မနုၤလဲၣ် အဝဲ ဆၢကတီၢ်ဖဲန့ၣ်ဒုး တဘျုးတကၤဘၣ်မး ဒီးပှၤ ဟံၣ်ကိးဖျၢၣ်ဒဲးန့ၣ် အါတက့ၢ်ပှၤသူၣ်ဝဲဒၣ်တဘျုးဒဲးသဲးသ့ၣ်မတၤယဲန့ၣ် ပှၤသူၣ်ဝဲ, ဒီးတနီၤနီၤန့ၣ်ဃီဒီး အဝဲသူၣ်သဲးလီၤဒီး လဲၤလီၤဆါဝဲလၢခူပူၤဝ့ၢ်ပူၤအိၣ်က့, နီၢ်ခုပၢ်န့ၣ်ဒုး အဝဲ ကဲသိးသဲးသ့ၣ်မတၤ တဘျုးသ့ၣ်မတၤဒီး လဲၤလီၤဆါဝဲလၢခူပူၤဝ့ၢ်ပူၤတဘျီတဘျီ, ဘျီဃီဒီးလဲၤလီၤကၠီၤဃုာ်ဝဲဒီး အတၢ်မံၤလၤညၣ်ဒ်လဲၣ် ဃုခးက့ၤဝဲတဘျီတဘျီန့ၣ် လဲၤလီၤကၠီၤဃုာ်ဝဲ တဘျီ ဒီးမၤဝဲဒ်န့ၣ် လဲၤလီၤဆါဝဲ ဘျီဟဲက့ၤပှ့ၤက့ၤတၢ်ဖိတၢ်လံၤသ့ၣ် ဟဲက့ၤဆါက့ၤဝဲဒ်န့ၣ် မၤဝဲဒ်န့ၣ်, လံ ဖဲန့ၣ်ဘျီဒီး အဝဲအမုၢ်ဂၤန့ၣ် ဆ့ၣ်နီၤတဲသကိးတၢ်ဒီးအဖိဒိၣ်မုၣ်ဒီး စံးဝဲအပၢ်သ့ၣ်မတၤ တၢ်အိၣ်ဆူၣ်အိၣ်ချ့ အတၢ်အိၣ်သူၣ်အိၣ်သးသ့ၣ်မတၤ, ဒီးအီဝဲ ထံချီအီတဘျုးသဲးသၣ်တၢ်ယါသ့ၣ်မတၤ ဒီးတခွါခံဂၤန့ၣ် တဲသကိးတၢ်မုၢ်တုၤမုၢ်တုၤလီၤ တဲဝဲ တကၠိဖိန့ၣ် တဲဝဲမုၢ်ဂၤ အိၣ်ခိးဆိန့ၣ်ဘၣ်စၢၤယစဲးမဲာ်ညါတကၠိဖိနီၤ တဲဝဲဒၣ်, အဝဲ ယကက့ၤလၢဟံၣ်လီၢ်ခံ ယကက့ၤဒိထီၣ်ပာ်န့ၢ်ယပၢ်အမ့ၤ ဒီးဖီပာ်န့ၢ်ယပၢ်တၢ်အီၣ်မး ဒီးမုၢ်ဂၤတဲအီၤ လိၣ်ဝဲလၢဖိဒိၣ်မုၣ် တဲဝဲဒၣ် နက့ၤလီၤဒီးနက့ၤဒီးပကခီဆၢနၤယါ, ဖဲန့ၣ်ဘျီန့ၣ်ဘျီဒီးအဝဲ နီၢ်ဘုန့ၣ်က့ၤလီၤဝဲလၢဟံၣ်လီၢ်ခံန့ၣ် က့ၤလီၤလီၤဒီး အဝဲသ့ဃၢၤထီၣ်ဝဲတပံတပှဲၤသ့လီၤ တိၢ်လီၤဘုဘ့ၣ်ဘုသးလီၤဒီးသ့တပှဲၤထီၣ်ဝဲ, သ့တပှဲၤထီၣ်ဝံၤလီၤ ဒိထီၣ်မ့ၤ ဒိထီၣ်မ့ၤလီၤဒီး အဝဲ ဆီလီၤဝဲပသၢသူပသၢသၣ်သ့ၣ်အမနုၤဒိထီၣ်န့ၣ် အပၢ်ဟံးဆိထံ မၤအီၣ်န့ၢ်ဝဲအပၢ်တၢ်တိၢ်တၢ်ဂဲၤသ့ၣ်မတၤ မ့ၢ်ဂ့ၤ ချီန့ၢ်ဝဲတၢ်ဒိးတၢ်လၣ်သ့ၣ်မတၤ ဘျီဒီးတကၠိဖိန့ၣ်ဒုးဝံၤက့ၤနၤ, ဝံၤဘျီဒီး အဝဲထိၣ်သ့ၣ်မ့ၤထူမ့ၤထံသ့ၣ်ဝံၤဝဲခဲလၢာ်ခဲဆ့ ဝံၤဝဲအလီၢ်ခံဘျီဒီး အဝဲဟဲက့ၤထီၣ်ဝဲလၢဟံၣ်မဲာ်ညါန့ၣ်, ဒီးဖဲန့ၣ်လီၤဒီး အမုၢ်ဂၤစံးအီၤဖဲလီၤ ဖိဒိၣ်မုၣ် နတၢ်အဲၣ်ဝံၤလံဧါ, တဲဝဲမုၢ်ဂၤဝံၤလၢာ်လံ ယမၤပာ်န့ၢ်ယပၢ်တၢ်ဝံၤလၢာ်လံ, ဒီးအဝဲစံးဝဲမုၢ်ဂၤ နတအီၣ်သကိးမ့ၤယပၢ်ဖဲ နတအိၣ်ခိးယပၢ်ဖဲအံၤဧါ, ဖဲန့ၣ်မုၢ်ဘၣ်လီၤဘျီဒီး အဝဲ တကၠိဖိန့ၣ် အပၢ်ဟဲက့ၤ အပၢ်ဟဲက့ၤလီၤ မုၢ်ဂၤန့ၣ်တက့ၤဘၣ်ဒံးဘၣ် အမုၢ်ဂၤတက့ၤအီၤလီၤဒီး အမုၢ်ဂၤန့ၣ် ကိးဝဲဒၣ် ကိးဝဲဒၣ်ကၠီန့ၣ် တၢ်ဘၣ်ဆၣ်သနာ်က့နီၢ်နီၢ်ဃီန့ၣ်ဒီး တမ့ၢ်ဒီပုၢ်ဝဲၢ်အယံၤဘၣ်, ဘၣ်ဆၣ်ခီဖျိလၢပှၤအနီၢ်ပာ်တ့ၢ်ဝဲအီၤဘျီဒီး အဝဲပှၤမုၢ်ဂၤန့ၣ် ပာ်က့ၤဝဲပှၤကဲသိးကၠီန့ၣ် ဝဲသ့ၣ်ရ့လီၤ, တဲဒီးဖဲလီၤကၠီ နလဲၤတၢ်ဟဲက့ၤလံဧါ တဲဝဲ, မုၢ်ဘၣ်လၢဒီးဟဲက့ၤလံ ဒ်မုၢ်တဲဝဲဒၣ်, ဒီးအဝဲ ဖဲန့ၣ်တံၤဖးဃဲန့ၣ် ကိးတဲဘၣ်ဝဲဒၣ် ဒ်မုၢ်တဲဝဲဒၣ်ဖဲလီၤအဝဲ ဒ်မုၢ်န့ၣ်ဟဲဖးယံာ်လံဧါ တဲဝဲဒၣ်, ယဟဲအိၣ်တကၠိဖိလၢမီၤတံၤ ယဟဲကါဒီး အဝဲ ပဖိဒိၣ်မုၣ်အိၣ်မးတဂၤလၢဟံၣ်မဲာ်ညါလီၤမးနီၤ, ပဟဲအိၣ်တကံၢ်အိၣ်တကိးအီၤကဲ ဆိကမိၣ်သးဟဲဟးအိၣ်ကိးဝဲနၤဒီး နတအိၣ်လၢဒၢးဒီး, တဲဝဲတနံၤညါတသ့ၣ်ညါဆိလၢနကဟဲဒီးတဲဝဲ, ဘၣ်လၢလဲၤလၢသံၣ်လဲၤလၢဃုာ်ဘျီဒီး ဆိကမိၣ်သးလဲၤလီၤကွၢ်ထွဲက့ၤ ဃုာ်တစဲးတမှဲးကျီပျီက့ၤနီၣ် ဟဲက့ၤတဲအီၤလိာ်ဒီးတၢ်ဒိးတၢ်လၣ်မးယါအံၤ, တဲဝဲဒၣ် ဖဲန့ၣ်ဒီးဟးက့ၤဘျီဒီး အဝဲဘိၣ်ထီၣ်န့ၢ်ဝဲဒၣ်အဒ့မုၣ်တၢ်ဒိးတၢ်လၣ်သ့ၣ်မတၤ မုၢ်ဒ့မုၣ်က့ၤကၠီဝဲတကဒိး, ဖဲန့ၣ်ဘျီဒီး အဝဲတၢ်ဆၢကတီၢ်မ့ၢ်မးတဲလၢအဖုၣ်လီၤဒီး တၢ်ဆၢကတီၢ်လၢပူၤကွံာ်တသီ ဖဲန့ၣ် အဝဲသ့ၣ်အီၣ်သကိးအီသကိးဝံၤလီၤဒီး အဒ့မုၣ်န့ၣ်က့ၤ ဒ့မုၣ်န့ၣ်က့ၤလီၤ တၢ်ဆၢကတီၢ်လၢပူၤကွံာ်တသီ, လၢပူၤကွံာ်တသီလီၤလၢမုၢ်ဆ့ၣ်ဝါဒီးန့ၣ်, မုၢ်ဆ့ၣ်ဝါဘျီဒီးန့ၣ် အဝဲဒီး ဘၣ်ဖဲလၢနီၢ်ဘုဒီးအပၢ်န့ၣ် ကတဲာ်ကတီၤစဲးဝံၤဘျီဒီး အဝဲအိးထီၣ်စဲး ဘၣ်ဖဲမုၢ်ဟဲထီၣ်တကၠိဖိန့ၣ် ပှၤဟဲပှ့ၤအီၣ်တၢ်က့နၤ, ဖဲန့ၣ်တၢ်နံၤန့ၣ် ပှၤဟဲပှ့ၤအီၣ်တၢ်အါက့နၤ, ပှၤဟဲပှ့ၤအီၣ်တၢ် ပှၤဟဲပှ့ၤအီၣ်တၢ်လၢနီၢ်ဘုန့ၣ် တၢ်မၤအါက့ၤနၤဖဲန့ၣ်, ပှၤဟဲပှ့ၤအီၣ်တၢ်ဘၣ်ဂံၢ်န့ၢ်ပှၤစ့ဒ်မ့ၢ်ဂ့ၤ, ပှၤတနီၤနီၤဒီး အတၢ်တအိၣ်တယၢၤဘၣ် ကဲသိးဟဲကွံအီၣ်သ့ၣ် အိၣ်ကွံအီၣ်သ့ၣ်န့ၣ်လီၤ ဘၣ်နီတမံၤဘၣ် တဲဝဲဒၣ်, မ့ၢ်လီၤတနီၤနီၤဒီး တဲဝဲဒၣ် ပတၢ်တအိၣ်ဘၣ်ဖိအဝဲ ဒိၣ်ဖုပှၢ်အဝဲဒၣ်တလဲၤအီၣ်ဒီးဘုဘ့ၣ်ဘုသး ယလဲၤလီၤလီၤဘၣ် တဲဝဲဒၣ်, လၢသုမ့ၢ်ဘၣ်သးလဲၤဒီးဘုဘ့ၣ်ဘုသးန့ၣ်လီၤ. အဃိန့ၣ်လဲၤယၤ, အဝဲပှၤလဲၤဒီးဘုဘ့ၣ်ဘုသးလီၢ်ခံလီၤ အဘုသးမ့ၢ်တအိၣ်လီၤက့ၤလီၤ ဆါက့ၤဝဲဒၣ်ဘုသးယ့, လဲၤအီၣ်က့ၤ, ဆါအီၣ်က့ၤယၤန့ၣ်နီၤ, ဒီးအဝဲကွၢ်ဝဲဒၣ်လၢ မဲာ်ကၠီမုၢ်ဒ့စဲဒီး ဘုဘ့ၣ်ဘုသးမ့ၢ်ပိၢ်လၢလဲၤလီၤဆါက့ၤဝဲလၢဝ့ၢ်ပူၤတဘျီတဘျီလီၤနီၤ ဘုအပၢ်န့ၣ်မၤဝဲယၤန့ၣ်, ဖဲတၢ်တနံၤန့ၣ် အဝဲဒၣ်ဒုးသ့သ့ဘၣ်ဘၣ်ယ့နီၤ, ဘၣ်ဝဲဒၣ်လၢကၠီၤဝ့လၢၢ်န့ၣ် ဟဲက့ၤဟးလၢဒူ ဟဲက့ၤဟးလၢသဝီမး, တၢ်လီၤဖးဒီးဒူလီၤဖးဒီးသဝီဒီးကန့ၢ်ဝဲလၢအနံၣ်လၢအဆံလံက့ၤနီၤ, အခိၣ်ဃိန့ၣ် သ့ၣ်နီၣ်ဘၣ်က့ၤဒူသ့ၣ်နီၣ်ဘၣ်က့ၤသဝီက့ၤ ဖဲန့ၣ်တၢ် ကၠီၤဝ့လၢၢ်ဃီဒီး အဝဲအပၢ် အဆွေအမျိုးမ့ၢ်ဂ့ၤ, အမိၢ်သ့ၣ်အဆွေအမျိုးမ့ၢ်ဂ့ၤ, ပမ့ၢ်ဘၣ်တဲနၤ, ကဲသိးအမုၢ်ဂၤဖါတံၢ် တမုၣ်တခွါသ့ၣ်အိၣ်တ့ၢ်လၢဒူ အိၣ်တ့ၢ်လၢသဝီအိၣ်ဒံးက့ၤမးနီၤ, ဖဲန့ၣ်ဘျီဒီး အဝဲပာ်လီၤသးလၢကဟဲက့ၤဟး, ဟဲက့ၤလီၤဒီးဟဲက့ၤ အဝဲတီၢ်ဝဲဒီး ဟဲက့ၤဒၢးဝဲဒီးစဲးကဲးတခိၣ် ဟဲက့ၤဒီး ငီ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 နီၤ ဟဲက့ၤလီၤဒီး ပှၤ ဟဲက့ၤနီၣ်ဝ့ၢ်ဝီၤဝဲစဲးကဲးဖဲ အဝဲသဝီပူၤန့ၣ်လီၤဒီး ဟဲက့ၤ ပတုာ်ဝဲလၢနီၢ်ဘုအစဲးမဲာ်ညါန့ၣ်, ဘျီဒီးထံၣ်ဝဲဒၣ်ပှၤဆါတၢ်တဖျၢၣ် ပှၤပှၤကိၣ်လၢခူလၢဝ့ၢ်ယဲန့ၣ်ဘျီဒုး မ့ၢ်ဟးတၢ်မ့ၢ်ကိၢ်အသးသ့ၣ်မ့ၢ်ဂ့ၤ, မ့ၢ်လီၤဘှံးလီၤတီၤသ့ၣ်မ့ၢ်ဂ့ၤဒုး အါတက့ၢ်ကဃုအီဝဲဒၣ်တၢ်ဆၢထံတၢ်ဆၢနိသ့ၣ်မတၤယါန့ၣ်မးနီၤ, အခိၣ်ဃိန့ၣ်ဘျီဒီး အဝဲသ့ၣ် ဝဲ ကးဝဲလၢစဲးန့ၣ် ပှၤတဲဝဲဖဲန့ၣ်ပှၤဆါတၢ်အိၣ်န့ၣ်မး ဘၣ်ဆၣ်သနာ်က့ဒီး ကဲသိး အဝဲယံၤကဲတၢ်ချံယါန့ၣ်ဒုး အဝဲတအိၣ်ကကြီက့ဘၣ်နီၤ, ဘၣ်ဆၣ်သနာ်က့ မ့ၢ်နီၢ် ဘုအဟံၣ်ဒုး အဝဲမၤဝဲက့ အပၢ်န့ၣ်မၤဝဲဒၣ်တၢ်စဲးဖိတဖျၢၣ်, ဒီးမၤချံန့ၣ်ဃာ်ဝဲ ပှၤဆါဝဲတၢ်ချံထံယါန့ၣ်, ဘျီဒီးအဝဲ ဘုအပၢ်န့ၣ် မၤဝဲဒၣ်န့ၣ် စဲးန့ၣ်မူမူနီၢ်နီၢ်ယဲန့ၣ်ဘျီဒီး အဝဲဘျီတကၠိဖိလီၤဒီး ကဲသိးဝ့လၢၢ်န့ၣ် ဟဲတုၤဝဲဒီးစဲးကဲး ဟဲက့ၤဆီလီၤပတုာ်စဲးကဲးဖဲန့ၣ်ဘျီဒီး အဝဲ ဟဲက့ၤလီၤဒီး လဲၤကးအီၣ်ဝဲတၢ်ချံထံလဲၤပှ့ၤအီၣ်ဝဲ ကလဲၤပှ့ၤအီၣ်လီၤ ဖဲန့ၣ်ဘျီဒီး အဝဲ ကဲသိးလၢ အဝဲ ကၠီၤဝ့လၢၢ်န့ၣ် တဲသကိးတၢ် ဒီးတံဖးဃဲၤန့ၣ် အဝဲကိးဝဲ ဝဲတံဖးဃဲၤ ဝဲတံဖးဃဲၤနၤ ဖါတံဖးဃဲၤတမ့ၢ်အီၤ တဲဝဲဒၣ် ယၤတံဖးဃဲၤလဲၣ် တဲဝဲဒၣ် ဒီးနကွၢ်နီၣ်ယၤဘၣ်လဲၣ် ဖိဒိၣ်နၤမတၤတဂၤလဲၣ် တဲဝဲဒၣ်ဖိဒိၣ်ယၤ အဝဲဖါတံၢ်ယၤ ကၠီၤဝ့လၢၢ် အဝဲမုၢ်ဂၤ နီၢ်ဖီအဖိခွါမး အဝဲ တံဖးယုၢ် အဝဲ အဖိခွါမးယၤအံၤ မုၢ်ဂၤနီၢ်ဖီ တံဖးယုၢ်အဖိခွါမး မ့ၢ်ဧါ တဲဝဲ ဖိဒိၣ်တဲဝဲဒၣ် ကွၢ်နီၣ်နၤတဘၣ်လၢၤ တဲဝဲဖိဒိၣ် နဟးထီၣ်ခါနလီၤမၢ်ဂၤ အဝဲ နနီၢ်ဖဲဘၣ်ဖိဒီး ခဲနဒိၣ်ထီၣ် နလိၣ်ဘီ နဒိၣ်ထီၣ်နအိၣ်ဒီးဒုၣ်ဒီးဒ့ဒီးနီၤ ခါဆူၣ်ဒီးခိၣ်ဆူၣ် ခါဆူၣ် မၤတၢ်န့ၣ် ဖံးဒီးညၣ်ဘျီ ကွၢ်နီၣ်နၤတဘၣ်လၢၤ ပဝဲဒၣ်ပသူၣ်က့ထီၣ်ဒီးပသးပှၢ်ထီၣ်ဘၣ်ယၤဖိဒိၣ် တဲဝဲဒၣ် ဖဲန့ၣ်ဘျီဒီး မ့ၢ်ဘၣ်တဲအီၤဒီး အဝဲသ့ၣ်ဂံၢ်ထံဃဲၤလၤက့ၤတကၠိဖိဘျီဒီး နီၢ်ဘုန့ၣ် အဝဲကွၢ်တလံၤကွၢ်တပျၢ်ဝဲဒၣ် အဝဲကၠီၤဝ့လၢၢ်န့ၣ် ကွၢ်အသးဖိတဖျၢၣ်န့ၣ် အသးဖိတဖျၢၣ်န့ၣ် ဟဲဆီတလဲအီၤသးယၤလၢတဘၣ်ဘၣ် သးအိၣ်မးမၤလၢကၠီၤဝ့လၢၢ်လီၤန့ၣ် ယကွၢ်ဒီးအံၤတၢ်ပိာ်ခွါလၢယတၢ်အိၣ်မူပူၤ ယထံၣ်ဘၣ်နီတဘျီဘၣ် တဲဝဲဒၣ် ဒိၣ်ဒၣ်ထီၣ်ထီၣ်မီမီ မဲာ်တူၢ်အီၤဒီးသူသူ မဲာ်သၣ်အီၤဒီးပယွဲဒဲနီၤ မ့ၢ်ဝံၤလီၤဒီး အဝဲပသဲမှံဖိမတၤဖိနီၤ ညၣ်ဝါဝါဖိနီၤ ပှၤဒၢးအီၤဒီးစဲးကဲးန့ၣ် ခိၣ်သၣ်ဃံဒီး အဝဲဒၢးအီၣ်စဲးကဲးလီၤ ခိၣ်သၣ်ဃံယူၤယၤဟူလီၤ ပှၤကွၢ်ဝဲန့ၣ် အဝဲဆွဲလါနီၤ ဖဲအဝဲကွၢ်ထံဝဲဒၣ်ကၠီၤဝ့လၢၢ်န့ၣ် အဝဲအပၢ်တဲသကိးဒီးအဝံၤလီၤ အပၢ်ကိးဝဲ ဖိမုၣ် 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 ဘျီဒီးအပၢ်ကိး ဝဲတနၢ်ဟူလၢၤ ထဲအဝဲဆိကမိၣ်ဝဲဒၣ်ကၠီၤဝ့လၢၢ်တဂၤအဂ့ၢ်န့ၣ်လီၤဒီး ပှၤပၢ်ကိးဒီး ယပၢ်ကိးဝ့ၢ်ဖိမုၣ် ဒီးအဝဲနီၢ်ဖိသးနၢ်ဟူဖိဒီးကိးတၢ်ပၢ်နကိးယၤတဲဒၣ် ဒီးဖိမုၣ်ဒီးပၢ်ကိးနၤဘျုးထံဘျုးခီၣ်လံဒီးနတနၢ်ဟူ တဲဝဲပၢ် အဝဲယတနၢ်ဟူချုးဒီးဝံသးစူၤမ့ၢ် အပၢ်ကွၢ်လီၤဒီး နၤအံၤဒုး နပာ်လီၤသးနတဲလၢညါခါဒီး နဝဲဒုး နကအိၣ်မုၣ်ကနီၤပှၢ်ဒီး နဒုးဘၣ်လီၤနမဲာ်ထူၣ်လိၤဝဲဒၣ်ကၠီၤဝ့လၢၢ်လံဘၣ်န့ၣ် အသနာ်က့ဒီးအပၢ်တတဲမး အပၢ်အိၣ်ဆိကမိၣ်လၢသးပူၤမး ဖဲန့ၣ်ဘျီဒီး စးထီၣ်ဖဲဖဲန့ၣ်န့ၣ် နီၢ်ဘုန့ၣ် အဝဲအတၢ်ဆွဲလါဝဲဒၣ်ကၠီၤဝ့လၢၢ်န့ၣ် အါထီၣ်အါထီၣ်အါထီၣ်လီၤဒီးပှၤ တနံၤနံၤတနံၤနံၤ အပၢ်ကွၢ်အီၤန့ၣ်ဒီးပှၤ အမဲာ်လီၤမှဲနါလီၤမှဲနီၤ ဆိကမိၣ် ဒီးဖဲန့ၣ်တနံၤန့ၣ် တဘျီ တနံၤတဘျီဒီး အဝဲဒုး ကၠီၤဝ့လၢၢ်န့ၣ် အဝဲဟဲဝဲဟဲပှ့ၤအီၣ်တၢ်, ဟဲပှ့ၤအီၣ်တၢ်လီၤ ဟဲဒၢးဟဲဝဲဒၣ်ဒီးမုၣ်ကနီၤတဂၤက့ၤဟဲန့ၣ်, မုၣ်ကနီၤဒၢးပိာ်အကါ အဝဲအစဲးကဲးခံလၢအစဲးကဲးန့ၣ် ဟဲနီၤငီငီငီလီၤ. ဖဲန့ၣ်အဝဲစဲးကဲးတအိၣ်အအိၣ်ကြီဒံးဘၣ်, အါတက့ၢ်ပှၤသူဝဲလ့ၣ် ပှၤသူဝဲလ့ၣ်ယီၢ်, ပှၤစဲးကဲးအိၣ်န့ၣ်အိၣ်ဒၣ်ကၠီၤဝ့လၢၢ်တဂၤဖဲန့ၣ်, ဖဲန့ၣ်ဘျီန့ၣ် အဝဲ တၢ်ပိာ်မုၣ်န့ၣ် ဟဲဒၢးပိာ်ဝဲဒၣ်ကၠီၤဝ့လၢၢ်အစဲးကဲးခံလီၤဒီး ဖဲတစံၣ်လီၤလီၤ ကလဲၤပှ့ၤအီၣ်ဝဲဒၣ် တၢ်န့ၣ် လဲၤပှ့ၤအီၣ်ခိၣ်ပှ့ၤအီၣ်နီၢ်ဧါ, လဲၤပှ့ၤအီၣ်တၢ်ဆၢထံဧါမနုၤယါန့ၣ်မး, ပှၤတၢ်ပိာ်မုၣ်န့ၣ်ဒိၣ်တၢ်ပိာ်မုၣ်န့ၣ် ညၣ်ဝါဝါဖိ ခိၣ်သၣ်ဃံဟီဒီး ပှၤပှၤအိၣ်လၢခူပူၤဝ့ၢ်ပူၤအံၤန့ၣ် ဟဲက့ၤလီၤဒီး ခိၣ်သၣ်ဃံပိၢ်တမံၤမးနီၤ ဘၣ်ဟဲက့ၤကၤဝဲကူဝဲဒီးဖျီၣ်ခံ အဝဲစံးစံးဖိမတၤဖိလီၤဒီးပှၤ ဒၢးပိာ်ဝဲဒၣ်ကၠီၤဝ့လၢၢ်ခံလီၤဒီး ဖဲန့ၣ်နီၢ်ဘုန့ၣ်ထံၣ်လီၤဝဲလီၤန့ၣ် ပှၤကဲသိးကိးကဲလဲၣ်ကဲသိး ပီနူၤအီၤကဲသိးသးတဖျၢၣ်န့ၣ် ဆိကမိၣ်ဒၣ်တမံၤယဲမးနီၤ, ဖဲန့ၣ်ဘျီန့ၣ် အဝဲနီၢ်ဘုန့ၣ်ကွၢ်လီၤဝဲဒၣ်တၢ်ပိာ်မုၣ်ဝဲဒုး နကဂုာ်န့ၢ်ဝဲဒၣ်တၢ်ပိာ်ခွါတဂၤအံၤ နကအဲၣ်တၢ်ပိာ်ခွါတဂၤအံၤဒုး တညီဘၣ်နီၤ, ကၠီၤဝ့လၢၢ်ဒုးမ့ၢ်အိၣ်ဒံးတဝီပူၤဒုး အနၤဒီးကၠီၤဝ့လၢၢ်ဒုးကဘၣ်လီၤဖး ကၠီၤဝ့လၢၢ်ဒုးကဘၣ်ကဲက့ၤ ယတၢ်ပိာ်ခွါလီၤနီၤ ကဘၣ်ကဲယဝၤတီတီ ယကမၤတုၤလၢကဲထီၣ်ယဝၤ ပှၤဝဲအဲၣ်ဘၣ်ဝဲတဘျီန့ၣ် ဝဲတဲဝဲတဘူၣ်ဘၣ် ဘၣ်ဆၣ်သနာ်က့တတဲဖျိးထီၣ်ဝဲဘၣ်, ဘၣ်ဆၣ်သနာ်က့ဒီး အဝဲကန့ၢ်ဘၣ်ဝဲဒၣ်ကၠီၤဝ့လၢၢ်အံၤန့ၣ် အဝဲကဘၣ်ကူၣ်ထီၣ်ဖးလီၤ ဝဲကဘၣ်ရဲၣ်ကျဲၤဝဲယါန့ၣ် ပှၤဆိကမိၣ်ဝဲတဘီတပီဘၣ် အဝဲတနံၤနံၤ တနံၤနံၤန့ၣ် အဝဲဆိကမိၣ်ကၠီၤဝ့လၢၢ်ဂ့ၢ်န့ၣ် အဝဲဆါတၢ်သ့ၣ်မတၤဒီးနီၣ်ဂံၢ်န့ၢ်ပှၤစ့ဘၣ်လီၢ်ဘၣ်စးလီၤ ပှၤခီပှၤဟဲပှ့ၤတၢ်သ့ၣ်မတၤပှၤကိး ဖဲန့ၣ်န့ၣ် အပၢ်န့ၣ်ဘၣ်ဆါစၢၤက့ၤဒၣ်နီၤ အပၢ်န့ၣ်ကွၢ်လီၤဝဲဒၣ် ယဖိမုၣ်ယၤမ့ၢ်လဲၤလိၣ်ကမၣ်သးဒ်လဲၣ်န့ၣ် ဖိမုၣ်ဂၤ ဘၣ်ဆၣ်သနာ်က့တတဲဝဲဘၣ်နီၤ ဘၣ်ဆၣ်သနာ်က့တနံၤတခီ အဝဲ လၢတပာ်သူၣ်ပာ်သးဘၣ်န့ၣ်နီၤ အဝဲ သရၣ်အိၣ်တဂၤက့ၤနီၤ ဖဲန့ၣ်ပှၤကိးဝဲလၢသရၣ်ပၢ်တ့ၢ်န့ၣ် တၢ်လၢသရၣ်ပၢ်တ့ၢ်န့ၣ် အဝဲအိၣ်ဖဲလဲၣ်တဲဘၣ်ဘၣ် အိၣ်လီၤအဝဲဟဲလီၤဝဲလၢတဝီပူၤန့ၣ် အဝဲဟဲဝဲလၢတဝီပူၤဘျီ ပှၤဖဲန့ၣ်လီၤဒီး အဝဲဟဲလၢတဝီပူၤန့ၣ် အဝဲတသ့ၣ်ညါပှၤညီနီတဂၤဘၣ်န့ၣ် ပတၢ်လၢ အဝဲ တံၤဖးဃဲၤန့ၣ်ဒီး အဝဲသူၣ်ဝဲဟံၣ်န့ၣ် ဘၣ်န့ၢ်ဝဲဒၣ်လၢတဝီခိၣ်ထီၣ်ယဲန့ၣ် ဘျီဒီးအဝဲဟဲလီၤဘျီဒီးဖဲန့ၣ် အဝဲဟဲလီၤဒီးတနံၤန့ၣ် ဘၣ်ဖဲတံၤဖးဃဲၤန့ၣ် မၤကဆှဲကဆှီဝဲ ခွဲးလီၤဝဲအစၢ်မဲာ်ညါသ့ၣ် ဂီၤဂီၤသီသီယဲန့ၣ် ဖဲန့ၣ် တံၤသရၣ်ပၢ်တ့ၢ်န့ၣ် ဟဲနုာ်လီၤဘျီဒီး ပှၤ ဖဲန့ၣ်တံၤဖးဃဲၤကွၢ်ဝဲဒီးလီၤဆီဘၣ်ယဲန့ၣ် ပှၤတဂၤဒုးတမ့ၢ်ပှၤဒူဖိတဝီဖိဖဲအံၤဘၣ် ကဘၣ်မ့ၢ်ပှၤလၢ တဝီဃၣ်ဃၢၤတဖျၢၣ်တဖျၢၣ် ကဘၣ်မ့ၢ်ပှၤတမှံၤပှၤတပျီၤလၢတၢ်လီၢ်အဂၤတတီၤလီၤန့ၣ် ဖဲန့ၣ်လီၤဒီးတံၤဖးဃဲၤန့ၣ် ကးအီၤန့ၣ် ကးအီၤ ဝ့ၢ်ဒိၣ်ဖုတဲဝဲဒၣ် နကလဲၤဖဲလဲၣ်နၤတဲဝဲဒၣ် နၤအံၤလီၤဂာ်လၢယထံၣ်ဘူးထံၣ်ဘဲနၤလီၤမ့ၢ်န့ၣ် ပှၤတဝီဖိမ့ၢ်ဘၣ်ပျးလဲၣ်တဲဝဲဒၣ် အိၣ်ဒူပူၤတဝီပူၤဝဲဖဲအံၤဒီး ပှၤဒူဖိတဝီဖိသ့ၣ်မတၤမ့ၢ်ဂ့ၤ ပမူပသကိးသ့ၣ်မ့ၢ်ဂ့ၤ ပှၤလၢပဟံၣ်ခိၣ်ဟံၣ်ဃၢၤသ့ၣ်မတၤမ့ၢ်ဂ့ၤ ဘၣ်ဒီးယသ့ၣ်ညါအီၤဘိကလၢာ်ဃၣ်ဃၣ်ဒံးဒီးတဲဝဲဒၣ် လၢနၤတဂၤအံၤလီၤဂာ်ယတထံၣ်ဘူးထံၣ်ဘဲနၤဘၣ်ဒီး နအိၣ်တၢ်ဆိးတၢ် ပှၤဖဲန့ၣ်တၢ်အဝဲသရၣ်ပၢ်တ့ၢ်န့ၣ် အဝဲဆဲးပၠးအကိာ်ဘိလိၤဖဲအံၤ အ့ကိးဝဲဖဲန့ၣ် အမဲာ်တူၢ်ခိၣ်ဖဲဆဲးပၠးဝဲဒီး အ့ကိးဝဲဖဲန့ၣ်နီၤ အစုန့ၣ်ဆဲးကံၣ်ဃ့ပၠးဝဲအ့ကိးဝဲ အမတၤဒုးကွဲးအလီၢ် ဟဲကၤဝဲဒၣ်ကဲသိးလၢ အဝဲဆ့ကၤန့ၣ် ဝါဝါနီၤ ထဲကူန့ၣ်ကွဲးကွဲးယါန့ၣ် ဟဲဝံဝဲဒီးထၢၣ်တဖျၢၣ် ဖၢၣ်ပၠးဝဲဒီးခိၣ်ဖၢၣ်ယါန့ၣ်မးနီၤ ဘျီဒီးလီၤဂာ်ဝဲကဲသိး အဝဲသရၣ်ကံၤတၢ်အူတၢ်ပီသရၣ် အဝဲတမ့ၢ်ဘၣ် တဲဝဲဒၣ် အဝဲဒိၣ်ဖု အဝဲယၤန့ၣ် ယဟးဃုကသံၣ် ဟးဃုကသီလၢသံၣ်ပူၤပှၢ်ပူၤမး ယဟးနးဖံးနးဖဲသ့ၣ်မ့ၢ်ဂ့ၤနီၤ လၢသံၣ်ပူၤပှၢ်ပူၤဒီး ယဟးတဝီတဖျၢၣ်တဖျၢၣ်မုၢ်လီၤ ယဟးပှၢ်တဘ့ၣ်တဘ့ၣ်ယၤန့ၣ်မး အခိၣ်ဃိန့ၣ်ဒီး ယတပာ်သူၣ်ပာ်သးလၢကဟဲတုၤဘၣ်လၢသုဒူသုသဝီဖဲအံၤနီတဘျီယဲၢ်ဘၣ်တဲဝဲဒၣ် အခိၣ်ဃိန့ၣ်ဒီး အဝဲကၠီမုၢ်ဒု ယဟဲတုၤဘၣ်ဖဲသုဒူသုသဝီ ယသ့ၣ်ညါသ့ၣ်ခီပှၤညီတအိၣ်နီတဂၤဂၤဘၣ်နၤ ဘၣ်ဆၣ်သနာ်က့ဒီး ယသးအိၣ်လၢယအဲၣ်ဒိးဟဲအိၣ်ဘှံးအိၣ်သါဖဲသုသဝီအံၤနီတ သီခံသီမ့ၢ်ကသ့ယဲၢ်နၤ ဒီးဖဲဖဲန့ၣ်ဒုး တံၤဖးဃဲၤန့ၣ်တဲဝဲဒၣ်လၢ ယဆိကမိၣ်ဒုး ကသ့လီၤမး ဘၣ်ဆၣ်သနာ်က့ဒုး ယၤတဂၤဒုးတဝံၤတၢ်ဘၣ် တဲဝဲဒၣ် ယဘၣ်လဲၤကးဒံးလၢယတဝီသးပှၢ်ဒံးမး တဲဝဲဒၣ် မ့ၢ်သ့မ့ၢ်ဘၣ်ဒီးအိၣ်ဘှံးဆိဘၣ်စၢၤဖဲယဟံၣ် နီတကၠိၢ်ဖိယၤ တကၠိၢ်ဖိဒီးဒီး ပမုၢ်ထီၣ်တစဲးဖိဒီးဒီး ယကလဲၤဂုာ်နၤလၢ အဝဲတဝီသးပှၢ်ဟံၣ်န့ၣ် တဲဝဲဒၣ် ပကလဲၤကးကွၢ်မ့ၢ် တဝီသးပှၢ်ကတူၢ်လိာ်နၤကသ့ဧါ ဘၣ်မနုၤအခိၣ်ဃိလဲၣ်ဒီး ပဝဲဒုး ပအိၣ်ဒီးပဒူခိၣ်ပတဝီနၢ် ပမ့ၢ်မၤတမံၤမံၤဒီး ပကဘၣ်တဲပၠးယဲ အခိၣ်ဃိန့ၣ်ဒီး ဒီးမ့မ့ၢ်နမ့ၢ် တဲယၤန့ၣ်ဒီးတဲယၤန့ၣ်ယၤ တံၤဖးတ့ၢ်န့ၣ်တဲဝဲ ဖဲန့ၣ်ဘျီဒီး အဝဲ နီၢ်ဘုန့ၣ် ကွၢ်လီၤဝဲဒၣ် အဝဲတံၤပၢ်တ့န့ၣ် ကွၢ်လီၤတၢ်ဂၤဒုးလီၤဂာ်လၢ ပှၤဒုးကဘၣ်မ့ၢ်သရၣ် တၢ်အူတၢ်ပီသရၣ်နၤကသ့ တၢ်တစဲးတမိးယံၤနၤဖဲန့ၣ်, ဖဲန့ၣ်ဘျီဒီး အဝဲယၤဒုး နီၢ်ဘုန့ၣ် ကွၢ်ဝဲဒ်န့ၣ်ဒုး ဆိကမိၣ်လၢသးလီၤ မ့ၢ်တဲနီတမံၤဒံးဘၣ်. ဖဲန့ၣ်ဘျီဒုး တံၤဖးဃဲၤန့ၣ် တဲနီၢ်ဘုအပၢ်န့ၣ်ဘျီဒုး အဝဲမုၢ်ဝါထီၣ်အိးထီၣ်အစဲးသဲး တဲပာ်ဃာ်ဝဲအဖိမုၣ်သဲးမ့ၢ်ဂ့ၤ မတၤဒုးမ့ၢ်ဂ့ၤဝံၤလီၤဒီး အဝဲအတမုၣ်တခွါသ့ၣ်မ့ၢ်ဂ့ၤ ဟဲအိၣ်ယုာ်အီၤဝံၤဘျီမုၢ်ထီၣ်ဘျီဒုး အဝဲ သရၣ်ပၢ်တ့န့ၣ် အီၣ်သကိး အီၣ်သကိးမ့ၢ် အီၣ်ထံအီၣ်ထံချီထံနိ ဖဲန့ၣ်ဘျီဝံၤလီၤဒီး ကွဲးအီၣ်လီၤသးခံဂၤန့ၣ် လဲၤဝဲဒၣ်လၢ သဝီသးပှၢ်ဟံၣ်န့ၣ် ဝဲဒၣ်တုၤလၢသဝီသးလဲၤ သဝီသးလဲၤ သဝီသးပှၢ်လဲၤ လဲၤလဲၤလဲၤလီၤဒီးတုၤလၢသဝီသးပှၢ်ဟံၣ်မဲာ်ညါန့ၣ် အဝဲလၢ အဝဲသဝီသးပှၢ်န့ၣ် ကိးန့ၢ်လၢတံၤဘုဖီဒီးနီၤ, တံၤဘုဖီ, အဝဲသးပှၢ်ဘုဖီမးနီၤ, အဝဲသးပှၢ်ဘုဖီန့ၣ် အဝဲဘျီဒုးပှၤလၢ အဝဲတဲလီၤ အဝဲတဲ အဝဲလီၤ ဝ့ၢ် တံၤဘုဖီ တဲဝဲဒၣ်, ဖဲန့ၣ် တံၤဖးဃဲၤန့ၣ် ကိး ဝ့ၢ်တံၤဘုဖီ ဝ့ၢ်ဒိၣ်ဘုပှၢ်, ဖဲကိးယၤန့ၣ် ကိးဘျီဒီး ဖဲန့ၣ်ကၠိဖိတံၤဘုဖီန့ၣ် ကိးဆၢ ဘၣ်လီၤ မတၤတဂၤလီၤ, ယၤအဝဲ နီၢ်ဘုပၢ်လဲၣ် တဲဝဲဒၣ်, နီၢ်ဘုပၢ်လီၤ, အီ မ့ၢ်ဧါ တဲဝဲဒၣ် တံၤဖးဃဲၤဧါ, မ့ၢ်ဖးဃဲၤဒုးဟဲထီၣ်လၢသု တဲဝဲဒၣ်, တၢ်လိၣ်တၢ်လဲၤအိၣ်မံၤမံၤဧါ, အိၣ်ဝဲယၤ တဲဝဲဒၣ်, အဝဲ သဝီသးပှၢ်တဲဝဲဒၣ် ပတၢ်လိၣ်တၢ်လဲၤအိၣ်တနၤမး, ဒီးဟဲထီၣ် ဖဲန့ၣ်ဘျီဒီး သဝီသးပှၢ်ဘုဖီန့ၣ် ကွၢ်လီၤဝဲဒၣ်, ဒီးဖဲလီၤ ဒိၣ်ဘုပှၢ်ဖးဃဲၤ တဲဝဲဒၣ် နဟဲဒၣ် ပှၤမဲာ်သီနါသီတဂၤပှၤတဂၤအံၤ ဘၣ်ထံၣ်ဘူးထံၣ်ဘဲဘၣ်အီၤဖဲပဒူပူၤသဝီပူၤအံၤ နီတဘျီဘျီလဲၣ်နၤ, နလဲၤသ့ၣ်ညါသ့ၣ်ခိးဒီးအီၤကလဲၣ်နၤ, တဲဝဲဒၣ်မ့ၢ်ဘၣ် တဲဝဲဒၣ် အဝဲ သဝီသးပှၢ်ဧၢ တဲဝဲဒၣ်, အဝဲအံၤန့ၣ် တဲပျးယၤအမံၤလၢ အဝဲ ပၢ်တ့ၢ်မးနီၤ, ဒီးအဝဲဟီဒုး ဒ်အတဲပျးယၤအသိးဒုး မ့ၢ်မ့ၢ်တမ့ၢ်ဧါ တဘၣ်ဘၣ်နၤ တဲသကိးဝဲတၢ်ယၤနီၤ, ခီဒုးအဝဲဟဲဃ့ယၤကးယၤလၢ အဝဲဟးဝဲတၢ်လီၢ်တတီၤတတီၤဒီး ဟဲတုၤဘၣ်ဖုးလၢပဒူပသဝီဒီး အဲၣ်ဒိး ဟဲအိၣ်ဘှံးအိၣ်သါဖဲဖဲတသီခံသီ, မ့ၢ်တၢ်လီၢ်တၢ်ကျဲလၢအအီၣ်အဂီၢ်ဒီး နဆိကမိၣ်နကျဲၤန့ၢ်အီၤ ကအိၣ်တကၠူၣ်ကၠူၣ်က့ဧါ ဖဲန့ၣ် သဝီသးပှၢ်ကွၢ်က့ၤလၢ အဝဲသံကွၢ်သံဒိးလိာ်သး ဂံၢ်ထံးဃဲၤလၤလိာ်သးဘျီဒီး တဲဝဲဒၣ် ပမ့ၢ်ဒၣ်ပှၤကညီဖိကဒဲကဒဲလီၤဒုး မ့ၢ်နဃုလၢတၢ်ဂ့ၤတၢ်ဝါ နအဲၣ်ဒိးဟဲနီၤလီၤကသံၣ်ကသီသ့ၣ်မ့ၢ်ဂ့ၤ, နအဲၣ်ဒိးဟးတိစၢၤမၤစၢၤပှၤညီသ့ၣ်မ့ၢ်ဂ့ၤဒုး လိၣ်ဝဲလဲၣ်မ့ၢ်ဧါ, အဝဲပတၢ်လီၢ်တၢ်ကျဲလၢပှၤတမှံၤအလီၢ်န့ၣ်ဒုး အိၣ်က့မး တဲဝဲဒၣ် ပှၤတမှံၤအလီၢ်န့ၣ်, ပကလဲၤဒုးနဲၣ်နၤ ပကလဲၤဒုးအိၣ်နၤလၢပှၤတမှံၤအလီၢ်မး ဖဲန့ၣ် ကွၢ်ဖဲနကအိၣ်တသီဧါ တနွံဧါတလါ ဘၣ်ဆၣ်သနာ်က့ နမ့ၢ်အိၣ်ယံာ်ယံာ်ထၢထၢန့ၢ်အီၤလၢအနံၣ်ဘျီဒုးတသ့ယ့ၢ်ဘၣ်မးနီၤ ယန့ၣ်မးနီၤ, ဘၣ်ဆၣ်သနာ်က့ဒီး နမ့ၢ်ပာ်လီၤသးနကအိၣ်လၢအနံၣ်ဘျီဒုး နကဘၣ်မၤနီၣ်ဃာ်ဒီးဒူပူၤသဝီပူၤဒီးမံၤဒီးသၣ်သဲးမူမူနီၢ်နီၢ်ယ့ၢ်မး ယန့ၣ်မး, ပကဘၣ်သ့ၣ်ညါသ့ၣ်ခီနၤယ့ၢ်မး တဲဝဲဒၣ် ယတအိၣ်ယံာ်ယံာ်ထၢထၢဘၣ် ဘၣ်သ့ၣ်သ့ၣ်ဒီး ယအိၣ်မ့ၢ်ဘျဲလီၤဒီး ယကဟးယလီၤမး ယဟးအိၣ်တၢ်လီၢ်တတီၤတီၤန့ၣ် တအါန့ၢ်ဒံး ခံလါသၢလါဘၣ်မးနီၤ, အဝဲ အဃိဒီးယအိၣ်ဝံၤလီၤဒီး ယလဲၤယလီၤယန့ၣ်, ဘၣ်ဆၣ်သနာ်က့ ယဒွးဒီး ယအိၣ်ဒၣ်မီၢ်ကီၢ်ယလီၤမး အဃိန့ၣ်လီၤဒီး တဲသကိးလီၤသးကၠိလီၤဒီး အဝဲ သဝီသးပှၢ်တူၢ်လိာ်အီၤသ့လီၤဒီး သဝီသးပှၢ်န့ၣ် တဲဝဲဒၣ်တံၤဖးဃဲၤန့ၣ်, တဲဝဲဒၣ်ဃဲၤ အဝဲဒုး နၤဒီးနဖိမုၣ်သဲးဒီးနဒူၣ်ဖိထၢဖိသဲးန့ၣ် အဝဲလဲၤဒုးနဲၣ်အီၤလၢပှၤတမှံၤအဘျီၣ် အဝဲပှၤသူၣ်ထီၣ်န့ၢ်ဝဲဒၣ်လီၢ်မံခါလီၤန့ၣ်, မ့မ့ၢ်ယၤန့ၣ်ဒီး ကန့ၣ်ဧါနီၤ အဝဲသ့ၣ်ဒီးတဲလီၤသးယၤန့ၣ်လီၤဒီး လဲၤက့ၤလီၤလီၤဒီး တဲလီၤသးဆၢဂ့ၤဆၢဝါလိာ်သးဝံၤလီၤဒီးက့ၤဝဲန့ၣ် ဘျီဒီးလီၢ်ခံဘျီဒီးတံၤဖးဃဲၤန့ၣ် အဝဲလဲၤဆှၢဝဲအီၤ ဒီး အဝဲပှၤဒူဖိသဝီဖိသ့ၣ်တဖၣ်လဲၤ မၤဘူၣ်လီၤမၤတီၢ်လီၤ ဘုဘ့ၣ်ဘုသး မတၤဒုသ့ၣ်ဧါ ကဲသိးတၢ်သူတၢ်သၣ်သ့ၣ်ဧါဒီးလဲၤန့ၣ်, ဒီးဖဲဖဲန့ၣ်ဘျီဒီး အဝဲအိၣ်ဖဲဖဲန့ၣ်န့ၣ်န့ၣ် တၢ်လၢသရၣ်တဂၤန့ၣ် အဝဲ ပှၤမ့ၢ်ဃ့လၢတၢ်အၢအီၤဒီးန့ၣ်လီၤ ပှၤမ့ၢ်ဃ့လၢတၢ်ဂ့ၤအီၤဒီးန့ၣ်လီၤနီၤ. ဖဲဖဲန့ၣ်ဘျီန့ၣ်ဒီး အဝဲအိၣ်ဖဲန့ၣ် အဝဲမၤစၢၤဘၣ်ပှၤဒူဖိသဝီဖိက့နၤ, ဖဲန့ၣ်မ့ၢ်ဘၣ်ဃးဒီးတဘျီတခီၣ်ပှၤဒူဖိသဝီဖိမ့ၢ်ဆူးထီၣ်မ့ၢ်ဆါထီၣ်မ့ၢ်ဂ့ၤ, ပှၤသဝီဖိ အဝဲမ့ၢ်လိၣ်ဘၣ်ကဲသိးလၢတၢ်ကံၢ်တၢ်ကါမ့ၢ်ဂ့ၤ တၢ်ဒံၣ်တၢ်ဒွးမ့ၢ်ဂ့ၤန့ၣ် အဝဲကဒုး လုၢ်တၢ်ပာ်တၢ်မ့ၢ်ဂ့ၤန့ၣ် ပှၤဒူဖိသဝီဖိအကိးဘၣ်အီၤက့နၤဖဲန့ၣ်, တဘျီခီၣ်န့ၣ် ဝဲမၤန့ၢ်ပှၤညီလုၢ်အူနဲအူ ထံအူထံပီသ့ၣ်မတၤမ့ၢ်ဂ့ၤ ပှၤဝဲမၤဝဲဘၣ်က့နၤ, မ့ၢ်ဂ့ၤဘျီဒီးကသံၣ်ကသီသ့ၣ်မ့ၢ်ဂ့ၤ ကဲသိးပှၤမ့ၢ် အဝဲကဲသိးပှၤလိၤတကံၢ်ယီၢ်တကးမ့ၢ်ဂ့ၤ အဝဲကဲသိး ပှၤဟုၣ်ဖၢကျၢၤဧါ ပှၤဟုၣ်ဖၢလူဧါသ့ၣ်မတၤမ့ၢ်ဂ့ၤ မ့ၢ်ဂ့ၤဘျီဒီး နါထံအီၣ်လီၤပှၤညီဧါ မတၤဒုသ့ၣ်အကၠိၣ်န့ၣ် အဝဲဒွးန့ၢ်ဝဲတၢ်န့ၢ်ဝဲမၤစၢၤဝဲဘၣ်က့နၤ, ဘျီဒီး ဘျီခီၣ်န့ၣ်ကွၢ်န့ၢ်ပှၤဆီဃံဆီခီၣ်သ့ၣ်မတၤကွၢ်ဝဲဘၣ်က့နၤ, ပှၤအကိးဘၣ်က့ဘျီဒီး ပှၤမ့ၢ်လဲၤလၢအဟံၣ်ဘျီန့ၣ် ကဲသိးလၢ ပှၤပာ်န့ၢ်ဖဲပှၤတမှံၤအဘျီၣ်ဒိၣ်န့ၣ် အဝဲထီထီၣ်က့ၤဝဲဒီးအဖံယါစူၤဖံယါစ့ဒီး ပှၤတ့န့ၢ်ဝဲကနၤယ့ၢ်လီၤမးနီၤ, အဝဲဒွဲၣ်ထီၣ်ဒီးဃိပနဲမတၤလဲ ပှၤလၢမၤဘူၣ်လီၤ ပှၤအကိးဘၣ်ကဲဖဲန့ၣ် အကိးဘၣ်လီၤ ပှၤသးယီၤစံးအိၣ်ထီၣ်ကဲန့ၣ် ဖဲန့ၣ်ဘျီဒီး ယလီၤဃူထီၣ်ဝဲဒၣ်လၢနီၢ်ဘုအနၢ်ပူၤန့ၣ် ပှၤဃူထီၣ်ဝဲလၢနီၢ်ဘုအနၢ်ပူၤလီၤ နီၢ်ဘုဆိကမိၣ်ဝဲဒီး ဝ့ၢ်လၢၢ်နၤအံၤဒီး တၢ်ပိာ်မုၣ်ဝဲန့ၣ်ဒီး ကဘၣ်လီၤဖးနၤ, နၤအံၤဒီး ယတန့ၢ်ဘၣ်မနုၤဘၣ်ဒီး ယသးတမံဘၣ်နၤဖဲန့ၣ်, ပှၤဝဲဒီး ယကဘၣ်လဲၤလၢသရၣ်တဂၤအိၣ်လီၤ ယကဘၣ်မၢသရၣ်တဂၤမၤစၢၤယၤဒ်နၤဖဲန့ၣ်, ဖဲန့ၣ်ဘျီဒီး နီၢ်ဘုန့ၣ်ဒီး ကူၣ်ထီၣ်တၢ်လီၤဒီး အပၢ်တသ့ၣ်ညါမး တတဲပၠးအပၢ်ဘၣ်ဖဲန့ၣ်, လၢတနၤန့ၣ် အပၢ်န့ၣ် မံဝဲလၢဒၢးကိပူၤ မံလၢဒၢးကိပူၤလီၤဒီး နီၢ်ဘုန့ၣ်တဲဝဲ ပၢ်ဧၢ ယအဲၣ်ဒိးလဲၤဟးသကိး အိၣ်သကိး ယတမုၢ်သကိးဒ် တဲဝဲဒၣ် ဝဲတဲလံအပၢ်ယၤန့ၣ်, ဒီးကလဲၤဟးအိၣ်သကိးဒီး လဲၤဟးအိၣ်သကိးယၤ မ့ၢ်အပၢ်တဲဒၣ် အဝဲမုၣ်ကနီၤလံဒီး တမ့ၢ်လိၣ်ဘီဘိယၤန့ၣ် နံၣ် 20 20 ဘျဲၣ်ဘျဲၣ်လံဘျီဒီး အပၢ်ဒီးနးလံန့ၣ်လံက့နီၤ, ခိၣ်ဒီးဆိကမိၣ်လဲၤဟးအိၣ်သကိးဒီး ဟးအိၣ်သကိးယၤဖဲန့ၣ် ဝဲလဲၤမုၢ်ဟါလီၤ, အဝဲလဲၤလၢမုၢ်ဟါလီၤဒီး ဟဲက့ၤဘၣ်နၤ ဖးဖီမုၢ် ဒ်သိးတဟဲက့ၤဒံးဘၣ်နၤ ဘူးကဖးဖီမုၢ်န့ၣ် နအရ့ၣ် 10 န့ၣ် ဟဲက့ၤဒံးဘၣ်, ဖဲန့ၣ် အပၢ်တဲဒီး မ့ၢ်ကမံတ့ၢ်ဒီး မုၢ်သကိးယၤသ့နီၤ မ့ၢ်အက့ၤလၢမုၢ်တခွါဟံၣ်ယၤသ့ အပၢ်ဆိကမိၣ်ယၤန့ၣ်, ဖဲန့ၣ်အပၢ်ဒီးတပာ်သူၣ်ပာ်သးနီတမံၤမံၤဘၣ်, ဖဲန့ၣ်ဘျီဒီး နီၢ်ဘုန့ၣ်ကွၢ်ကွၢ်လၢမုၢ်နၤခီန့ၣ်, အဝဲတဂၤလီၤ အဝဲလဲၤ အဝဲတွဲဘီတဘိ အဝဲလဲၤကၠီၤဒီးတွဲဘီပံလံပံလံပံလံ အဝဲလဲၤဝဲလၢ သရၣ်တဂၤန့ၣ်အိၣ်န့ၣ်, လဲၤဝဲလၢသရၣ်တဂၤအိၣ်လီၤ သရၣ်တဂၤန့ၣ် ဘၣ်လၢ အဝဲ မုၢ်နၤခီဒီးကဂဲၤဆၢထၢၣ်အီထံအီနိ ဆၢထၢၣ်ဆံဆါဟီဒီး ဂဲၤဆၢထၢၣ်လီၤဒီး ကွၢ်ဝဲထံၣ်လၢ တၢ်ကပီၤပံလံပံလံဒီး ခါဒီးမတၤဒ်န့ၣ်, ဖဲန့ၣ်ဝဲကိးဝဲဒၣ် ဝ့ၢ်မတၤတဂၤလဲၣ်, အဝဲသရၣ်ပာ်တ့ၢ်န့ၣ်, အနီၢ်ဘုန့ၣ်တဲဝဲဒၣ် ယၤလဲၣ် တဲဝဲဒၣ် အဝဲတံၤသရၣ်တဲဝဲဒၣ် ယၤလဲၣ် နနၤဒီး ကဲပှၤပိာ်မုၣ်ပိာ်မၢၤဒီး လၢမုၢ်နၤတၢ်ခံး ပှၤပိာ်မုၣ်ပှၢ်နၤနၤ နဟဲဃုယဲၢ်မတၤလဲၣ်နၤ တဲဝဲဒၣ်, နဟးဒ်အံၤတဂ့ၤ ဖိဒိၣ်မုၣ် တဲဝဲဒၣ်, ပိာ်မုၣ်ပိာ်မၢၤန့ၣ် လၢမုၢ်နၤတၢ်ခံးဒီး ပှၤတဟးကြီတဂၤဘၣ်, အတမ့ၢ်ဘၣ် တဲဝဲဒၣ်, သရၣ်တဲဝဲ, ယဟးဒၣ်အံၤန့ၣ် အိၣ်ဒီးတၢ်ဂ့ၢ်တၢ်ကျိၤ အိၣ်ဒီးတၢ်ပညိၣ်မး ခိၣ်ဃိန့ၣ်ဒီး, အတဲဝဲန့ၣ် ဟဲလၢယအိၣ်လၢမုၢ်နၤတၢ်ခံးယါအံၤ, ပှၤဒူဖိသဝီဖိသ့ၣ်တဖၣ်ကဆိကမိၣ်ကမံဆိကမိၣ်ကမၣ်ယၤမး ဖဲန့ၣ်နီၢ်ဘုတဲဝဲလၢ တလိၣ်ဘၣ် ကွၢ်ဖဲပှၤကဆိကမိၣ်တၢ်တဲဝဲဒ်, ဘၣ်ဆၣ်သနာ်က့န့ၣ် ယလိၣ်ဘၣ်နတၢ်မၤစၢၤတခါမး, ဒီးနလိၣ်ဘၣ်နတၢ်မၤစၢၤမတၤဒ်လဲၣ်နၤ တဲပျဲယၤဒ်, တချုးလၢယမၤန့ၢ်နၤဒံးဘၣ်ခါန့ၣ် တဲပျဲစ့ၢ်ကီးယၤဒ်, ယကတဲပျဲနၤမ့ၢ်ဒ်ဒီး နကဘၣ်မၤစၢၤယၤအီၤ တဲဝဲဒၣ်, တဲဝဲယမၤစၢၤနၤမ့ၢ်သံဒ်ယကမၤစၢၤနၤမး, တဲဝဲဒၣ် ယအဲၣ်ဘၣ်ပိာ်ခွါတဂၤ တဲဝဲဒၣ် ယအဲၣ်ခူသူၣ်ဘၣ်လီၤမး ယတဲဖျါအီၤတဘူၣ်ဘၣ် တဲဝဲဒၣ်, ဒီးတၢ်ပိာ်ခွါတဂၤန့ၣ်ဒုး အဝဲ အအိၣ်ဒီးအတၢ်ပိာ်မုၣ်က့ၤ အဝဲတအဲၣ်ယၤဘၣ် ဘၣ်ဆၣ်သနာ်က့ဟီဒုး ယၤဒုးယသးလီအီၤနၤ တဲဝဲဒၣ် ဒ်သိးယမၤကန့ၢ်, သရၣ်တဲမၤန့ၢ်နၤဘူၣ်ဝဲလဲၣ်တဲယၤန့ၣ်, အသရၣ်နမၤဘူးတဲဝဲဒၣ် နဘၣ်မၤန့ၢ်ယၤတလၢဘူၣ်လီၤ နမၤတဘူၣ်ဘၣ်ဒုး တဟါညါအံၤဒုး အဝဲယကမၤပြူဝဲဒၣ်လီၤ, ဝ့ၢ်သရၣ်န့ၣ်ဆိကမိၣ်န့ၣ်လီၤဒီး ဝ့ၢ်တၢ်ခဲမၤယၤမၤပံၣ်ဝဲလံနီၤ, ဖဲလီၤ နမ့ၢ်လိၣ်ဘၣ်ဒီးမတၤလဲၣ် ဟဲလၢယကမၤန့ၢ်နၤ, တဲဝဲဒၣ်သရၣ် နမၤန့ၢ်ယၤ အဝဲတၢ်ပိာ်ခွါတဂၤ ဒဲးရဲၣ်ဒ် ကဲသိးလၢ ယကန့ၢ်ဘၣ်အဂီၢ်န့ၣ်, ပှၤသရၣ်ဒီးတဲမ့ၢ်ဟဲထီၣ်လၢဟံၣ်ပူၤ, ဖဲန့ၣ်သရၣ်န့ၣ်ကၠီလီၤဝဲ ပန့ၢ်န့ၣ်ကပီၤကပြူဝဲဒၣ်အဝဲ တၢ်လီၢ်န့ၣ် ဖဲန့ၣ်ဒီး အဝဲဘါလီၤဝဲဃိဘါလီၤဝဲလီၤ တ့န့ၢ်ဝဲတၢ်ဂီၤဖိခံဒု တ့န့ၢ်ဝဲတၢ်ဂီၤဖိခံဒုလီၤဒီး အဝဲ ထီဖှိၣ်ကထၢက့ၤလီၤ ဘိၣ်ဘံဝဲဒီးလုၢ်အူန့ၣ်, ဘိၣ်ဘံဝဲဒီးလုၢ်အူဘျီဒီး အဝဲအူနုာ်လီၤဝဲတၢ်အူတၢ်ပီတၢ်ထုကဖၣ်တၢ်ကမဲာ်လီၤဒီး ပှၤဖဲန့ၣ်လီၤဒီး အဝဲတဲဝဲဒၣ်ကဲဝံၤလံဖိဒိၣ်မုၣ် အဝဲအံၤန့ၣ် ကဲသိးနက့ၤန့ၣ် နလဲၤဟးလၢတၢ်ပိာ်ခွါဝဲန့ၣ်အဒၢးန့ၣ်, နလဲၤဟးလၢတၢ်ပိာ်ခွါဝဲန့ၣ်အဒၢးလီၤန့ၣ်, လၢအဝဲတထံၣ်ဘၣ်အလီၢ်န့ၣ်, အဝဲ ယကဟ့ၣ်ဃာ်နၤတၢ်အူတခါတဲဝဲဒၣ် နတိၢ်နီၣ်ဃာ်ဖုၣ်ဖုၣ်ကိာ်ဖိလီၤတဲဝဲဒၣ်, နတိၢ်နီၣ်န့ၣ်ဃာ်ဖုၣ်ဖုၣ်ကိာ်ဖိလီၤ, ဒီးဖဲန့ၣ်တချုးပာ်လီၤနအူဃာ် နအူနုာ်လီၤဝဲဒၣ်ခဲ မ့ၢ်ဂ့ၤဘျီန့ၣ်ဒီး နလဲၤပာ်ထီၣ်ဖဲန့ၣ်, အဝဲန့ၣ်ဒီးတၢ်ပိာ်ခွါဝဲန့ၣ် တစွဲလၢ်နၤဘၣ် တသ့ဘၣ် လီၢ်တအိၣ်ဘၣ်ဝဲဒီး နကဘၣ်န့ၢ်ဘၣ်လံနီၤ. ဘၣ်ဆၣ်သနာ်က့ နဘၣ်ဟးတဲပျးပှၤနီတဂၤတဂ့ၤ တၢ်ဝဲအံၤ, နမ့ၢ်ဟးတဲပျးပှၤညီဒီး ယသူးသ့ၣ်လၤကပီၤဟးဂီၤလီၤကၠီလီၤလဲၣ်. ဖဲန့ၣ်ဘျီဒီး အဝဲ ဒ်သရၣ်မၢလီၤအသိးဒီးတိၢ်န့ၢ်ဝဲက့ၤလီၤ. ဒီးအဝဲတဲဝဲညီဘၣ် အဝဲဟံးန့ၢ်ဝံၤလီၤ အဝဲက့ၤ, အဝဲက့ၤလီၤလၢမုၢ်ဝါန့ၣ် အဝဲက့ၤလံဟံၣ်, အဝဲက့ၤလီၤဝဲ အပၢ်န့ၣ်စံးအီၤလၢ ဒီးဖိမုၣ် မနၤနလဲၤမံလဲၤဂဲၤဖဲလီၤ တဲ ပၢ်ယလဲၤဟးလၢတကိးဒၢးဒီး တဲဝဲဒၣ် တၢ်မုၢ်နၤတၢ်ခံးလီၤ ယဟဲက့ၤတမုာ်လၢၤ တဲဝဲဒၣ် ယဟဲက့ၤတမုာ်လၢၤဘၣ်ဘျီဒီး ယမံတ့ၢ်လိာ်ဖဲန့ၣ်, အပၢ်ဆိကမိၣ်ယၤန့ၣ် ကန့ၣ်ယၤ ဖဲန့ၣ်လၢမုၢ်ဝါဒီးလီၢ်တနံၤခံနံၤန့ၣ်ဘျီဒီး အဝဲတဲဝဲဒၣ် ပၢ်ယကလဲၤဟးလၢပှၤဒၢးတကၠိၢ်ဖဲန့ၣ်, လဲၤဟးဒီးလဲၤဟး, ဖဲန့ၣ်အဝဲလဲၤဟးဝဲဒၣ်လၢဝ့ၢ်လၢၢ်အဒၢးန့ၣ်, လဲၤဟးလၢဝ့ၢ်လၢၢ်အဒၢးလီၤဘျီဒီး ထံၣ်ဝဲဒၣ်ဝ့ၢ်လၢၢ်မုၢ်ဂၤန့ၣ်, ထံၣ်ဝ့ၢ်လၢၢ်မုၢ်ဂၤလီၤဒီး အဝဲဝ့ၢ်လၢၢ်မုၢ်ဂၤန့ၣ် ကိးဝဲဒၣ် ဖိဒိၣ်မုၣ် နကလဲၤဖဲလဲၣ်, ဒီးယဟဲဟးလၢကၠီဝ့ၢ်လၢၢ်အိၣ်ဝဲ တဲဝဲဒၣ်, ဟဲထီၣ်ဟးယၤ တဲဝဲဒၣ်, ယဟဲထီၣ်ဟးလီၤဒီး ဝဲလီၤဒၢးခိပူၤ, ဝဲလီၤဒၢးခိပူၤလီၤဒီး ဖဲန့ၣ်လီၤဒီး ဝံၤလၢအမုၢ်ဂၤဆိကမိၣ် မုၣ်ကနီၤဖိသၣ်ခွါဒီးကဒုးတဲသကိးဝဲတၢ်ခံဂၤယါန့ၣ်ဧါနီၤ, တဲသကိးယါနီၤ. အဝဲသ့ၣ်တဲသကိးတၢ်ဒီးတဲစးဝဲဒၣ်အိၣ်ဆူၣ်အိၣ်ချ့ အမၤကလဲၤအီၣ်ကလဲၤ ဒီးလဲၤအိၣ်လၢခူပူၤဝ့ၢ်ပူၤန့ၣ် တၢ်အိၣ်သးသ့ၣ် မၤသးကလဲၤဒီးဒူပူၤသဝီပူၤန့ၣ်ဟဲက့ၤန့ၣ် ဒီးကးဝဲဒ်န့ၣ် တၢ်အိၣ်သးတၢ်လီၤဆူၣ်လီၤဆီသ့ၣ် တကၠိဖိလီၤန့ၣ်ဒီး အဝဲနီၢ်ဘုးန့ၣ်တဲဝဲဒၣ် ကၠီယကလဲၤအီထံတကွံာ် တဲဝဲဒၣ် ဒုးအီကွၢ်ယထံတကွံာ်မးဧၢ. ဖဲန့ၣ်လီၤဒီး အဝဲ ကၠီဝ့လၢန့ၣ် က့ၤဘျၢၣ်န့ၢ်ဝဲနီၢ်ဘုးအထံလီၤဒီး နီၢ်ဘုးန့ၣ် ကဆၢထၢၣ်ကွၢ်ဝဲဒၣ် တၢ်လီၢ်လၢတဒၢတတီၤန့ၣ် ဝဲအူလီၤဝဲတၢ်အူ ဖုဖုတဖျၢၣ်န့ၣ်ဘျီဒီး ပာ်ထီၣ်ဝဲတၢ်ဂီၤဖိတဒုန့ၣ် ဖဲလၢကၠီဝ့လၢအဝဲ အတၢ်တီခိၣ်ဖဲန့ၣ်ဃဲ ပှၤထံၣ်နီတဂၤက့ဘၣ် ဘံၣ်ဘံၣ်ဘၢဘၢလီၤက့ၤဖဲန့ၣ် ပာ်ထီၣ်ဝဲဃဲ ဖဲန့ၣ်လီၤဒီး အဝဲက့ၤ အဝဲလီၤဒီး အဝဲ အီလီၤထံအီလီၤနိဝံၤဘျီဒီး အဝဲဟ့ၣ်ဆၢက့ၤဝဲ ကၠီဝ့လၢလၢတၢ်နံၤကမှံဘျီဒီး ဖဲန့ၣ် အဝဲဆၢက့ၤဆၢဝါကၠီဝ့လၢလီၤ တဲဝဲကက့ၤလီၤက့ၤလီၤဖဲန့ၣ် ဝဲက့ၤဝဲဝံၤအိၣ်လီၢ်လီၢ်ခံတသီ ခံသီ ပှၢ်ကၠီဝ့လၢန့ၣ် ကဲသိးလၢ ထံၣ်မှံဘၣ်က့ၤဝဲဒၣ် နီၢ်ဘုးအတၢ်ဃံတၢ်လၤ နီၢ်ဘုးအတၢ်စံးတၢ်ကတိၤ နီၢ်ဘုးအတၢ်ဟူးတၢ်ဂဲၤသ့ၣ်တဖၣ်န့ၣ် ပှၤပိာ်မုၣ်လၢ အအိၣ်လၢအကပၤတဂၤန့ၣ် လၢအဂီၢ်န့ၣ် တဂ့ၤနီတစဲးလၢၤဘၣ် လၢအအၢလၢအဂီၢ် မ့ၢ်နီၢ်ဘုးဒီး အလၢအဂီၢ်န့ၣ် ဝဲလီၤဂာ်ဘၣ် အဂီၢ်န့ၣ် ပိာ်မုၣ်ဂ့ၤမး ဖဲန့ၣ်လီၤဒီး ပှၢ်ဝဲစွဲလါဝဲဒၣ်နီၢ်ဘုးနီၤ အဝဲစွဲလါဝဲအါထီၣ်အါထီၣ်အါထီၣ်လီၤဒီး ပှၢ်ယံာ်လီၤဒီး ဆိကမိၣ်န့ၣ်မဘၣ်သးထံၣ်ညါနီၢ်ဘုးကိးနံၤဒဲးနီၤ ဖဲန့ၣ်ဝဲလဲၤလၢနီၢ်ဘုးအစဲၣ်န့ၣ်ကိးနံၤဒဲးလီၤ. လဲၤလီၤဒီးဆ့ၣ်နီၤဝဲဖဲနီၢ်ဘုးအစဲၣ်မဲာ်ညါ တၢ်ဆ့ၣ်နီၤအိၣ်ဘှံးလီၢ်န့ၣ်ဒီး အဝဲ ခိးဝဲနီၢ်ဘုးဖဲန့ၣ်ဒီး ပှ့ၤအီၣ်တၢ်ဆၢထံတၢ်ဆၢနိ အဆ့ၣ်နီၤအိၣ်ဝဲဖဲန့ၣ် အိၣ်ဝဲအိၣ်ဝဲတုၤလၢမုၢ်ဘၣ်လီၤလီၤန့ၣ် အဝဲလၢဟံၣ်လီၢ်ခံန့ၣ် နီၢ်ဘုးတခိးထူၣ်ခီၣ်ထံး ဆ့ၣ်နီၤတဲသကိးတၢ်မၤမၤလီၤနီၤ. ဖဲန့ၣ်ဆ့ၣ်နီၤတဲသကိးတၢ်ကီယံာ်ယံာ်ယံာ်လီၤဒီးပှၤ မ့ၢ်လၢကၠီဝ့လၢအမုၢ်ဂၤဟီဒီး ကွၢ်ဝဲဒၣ်ပှၢ်ယဖိဒိၣ်ခွါဂၤလၢခံလၢပျၢၤတမၤသးကနီတဘျီလဲၣ်နီၤ. ပှၢ်ဖဲန့ၣ်ဘျီဒီး အဝဲ ကၠီဝ့လၢမုၢ်ဂၤန့ၣ် ဃုသ့ၣ်ညါဝဲလီၤနီၤ. တၢ်လၢနီၢ်ဘုးတဂၤဒီး စးထီၣ်ဖဲအဟဲယဖိဒိၣ်ခွါဟံၣ်ဝံၤအလီၢ်ခံန့ၣ် ယဖိဒိၣ်ခွါအံၤတၢ်ဆီတလဲသးအိၣ်ထီၣ်သွး, မ့ၢ်အလိၣ်သးကလဲၤတယၤတဘၣ်ဘၣ်နီၤ. အခိၣ်ဃိန့ၣ်လီၤဒီး ကဘၣ်တကၠိကၠိနီၤ ပှၤဝဲဒီး ကဘၣ်တကၠိကၠိ. ဖဲန့ၣ်လီၤဒီး ပှၤလၢသဝီပူၤန့ၣ် အိၣ်ဒီးသရၣ်တဂၤက့နီၤ. ပှၤသးစၢ်ဖိတဂၤန့ၣ်ဒီး ပမ့ၢ်ဘၣ်တဲကအိၣ်ဒီး မ့ၢ်သးစၢ်သ့ၣ်ဒီး ကအိၣ်ဖဲ 40 ဘျဲၣ်ဘျဲၣ်နီၤ. အဝဲပှၤကိးဝဲဒၣ်အမံၤလၢဖိ အဝဲဖျိဝ့ဖျိဝ့နီၤ. အဝဲဖျိဝ့န့ၣ် ပှၤတဂၤအံၤန့ၣ် အဝဲ တဒိၣ်တဆံးဒီးအဝဲကျၢၤအံၤနီၤ ဘၣ်ဆၣ်သနာ်က့တမ့ၢ်ကနၢၤဝဲဒၣ် အဝဲပၣ်တ့ၢ်ဘၣ်နီၤ. ဖဲန့ၣ်ဘျီဒီးပှၤ ဖဲန့ၣ် အဝဲဝ့လၢအမုၢ်ဂၤလဲၤတဲဘၣ်ဝဲဒၣ်ဖျိဝ့န့ၣ် တဲဝဲဒၣ် ဝ့ဖိဒိၣ်ဖျိဝ့ တဲဝဲဒၣ် သရၣ်ဖိဝ့, ယလဲၤကွၢ်န့ၢ်စၢ်ကွၢ် ယဖိဒိၣ်ခွါတဂၤဒ် စးထီၣ်ဖဲလၢနီၢ်ဘုတဂၤဟဲအဟံၣ်ဝံၤတသီဝံၤအလီၢ်ခံန့ၣ် လီၢ်ခံလီၤန့ၣ် ယဖိဒိၣ်တဂၤတၢ်ဆီတလဲသးအိၣ်ထီၣ်သွးနီၤ. ဘျီဒီး မ့ၢ်အလိၣ်ကမၣ်သးယၤလဲၤသ့ၣ်ညါက့ဘၣ်နီၤ. ဖဲန့ၣ်ဘျီဒီး ပှၤသရၣ်ဖျိဝ့ဟဲဘျီဒီး ကွၢ်လီၤဝဲဒၣ် တၢ် ကၠီဝ့လၢတဂၤလီၤသံလီၤဝါလီၤဃဲၤ ထဲအဝဲမိၢ်ထံၣ်ဘၣ်သး နီၢ်ဘုန့ၣ် အီၣ်မ့ၤတလီၤအီၣ်ထံတလီၤလီၤဒီး ပှၤဖဲန့ၣ်ကွၢ်ဒီး တၢ်ဝဲဒီးတမ့ၢ်ဘၣ် တဲဝဲမုၢ်ဂၤ, တၢ်လိၣ်ကမၣ်သးတမံၤမံၤဒီး နဖိဒိၣ်ခွါဒီး တမ့ၢ်လၢယိယိလီၤဘၣ်နီၤ. ကဲလဲၤကွၢ်စၢ်ကွၢ်လၢနဟံၣ်ပူၤထံၣ်ဖဲန့ၣ် ဖဲန့ၣ်ဘျီဒီး အဝဲလဲၤကွၢ်လၢဟံၣ်ပူၤလီၤထံၣ်လၢတၢ်ဂီၤဖိခါဃုကွၢ်ဃိဃိဃိဝဲဒီး လီၢ်ခံဘျီဒီး မ့ၢ်ဘၣ်တဲန့ၣ် တချုးလၢ အဝဲ ကၠီဝ့လၢအမုၢ်ဂၤလဲၤတဲဘၣ်န့ၣ် အဝဲ ကၠီဝ့လၢအဖိသၣ်မုၣ်န့ၣ် အဝဲ ထံၣ်ချုးဝဲဒၣ်လၢ အဝဲကၠီဝ့လၢတဲတကိးတၢ်ဒီးနီၢ်ဘုသ့ၣ်မတၤလီၤဒီး အသူၣ်ဘၣ်ဖှီၣ်အသးဘၣ်ဖှီၣ်လီၤလီၤဒီး ကၢလီၤကိးလီၤဒီး သူၣ်ဟးဂီၤသးဟးဂီၤသးဘၣ်ဒိယါန့ၣ်အသုနီၤ. အဝဲတဲကၠီဝ့လၢဒီး ကၠီဝ့လၢတကယူၤစဲးအီၤလၢနီၤ လဲၤလၢအဟံၣ်အီၤဒီးတၢ်တကနၣ်ဃုအီၤလၢလီၤဒီး ဝဲဟဲက့ၤဆိကမိၣ်တၢ်တဘၣ်လၢၤဘၣ်လီၤဒီး လဲၤဝဲလၢသဝီဃၢၤန့ၣ် လဲၤကၢလီၤဝဲအကိးန့ၣ် ဒီးအဝဲသံ ဖဲန့ၣ်တၢ်ဃူထီၣ်သါလီၤဖဲန့ၣ်ဘျီဒီး ဖဲန့ၣ်ဘျီဒီး ကၠီဝ့လၢအမုၢ်ဂၤန့ၣ် လဲၤတဲဘၣ်ဝဲဒၣ် သရၣ်ဖျိဝ့န့ၣ် သရၣ်ဖျိဝ့ဟဲမၤကွၢ်ကဒံမၤကွၢ်ကဒါလီၤဒီး ဃုကွၢ်ဃိကွၢ်ဝဲအဟံၣ်န့ၣ် ဃုဃုဃုလီၤဒီး လဲၤထံၣ်ဝဲလၢတၢ်တတီတၢ်တီခိၣ်န့ၣ်နီၤ. ပှၤပာ်လီၤဝဲဒၣ်တၢ်ဂီၤဖိခံဒု ပှၤကၢဘံဃာ်ဝဲဒီးလုၢ်န့ၣ် တဲဝဲဒၣ်မုၢ်ဂၤန့ၣ် လဲၤဖီၣ်န့ၢ်ကွၢ်တၢ်ခါန့ၣ် ဟးတဲဖီၣ်ဘူၣ်ဝဲလၢ ယကဖီၣ်မ့ၢ်နဖီၣ်မ့ၢ်တဘူၣ်ဘၣ်တဲဝဲဒၣ် လဲၤဖီၣ်န့ၢ်ဝဲန့ၣ် လဲၤဖီၣ်န့ၢ်ဝဲဘျီဒီး လဲၤကွၢ်ဝဲဒၣ်ဒ် တၢ်အဝဲအံၤလီၤတဲဝဲမုၢ်ဂၤ နဖိဒိၣ်ခွါန့ၣ် အဝဲ သးစွဲလီၤဝဲဒၣ်နီၢ်ဘုန့ၣ် အခိၣ်ဃိန့ၣ် ဒီးဖဲန့ၣ်ဘျီဒီး အဝဲ ကၠီဝ့လၢအမုၢ်ဂၤန့ၣ် တဲဘၣ်က့ၤဝဲဒၣ် သရၣ်ဖျိဝ့မ့ၢ် ယကဘၣ်မၤယၤလဲၣ် တဲဝဲ တဲဝဲဒၣ် ယမၤစၢၤနၤဘၣ်လံမ့ၢ်ယၤန့ၣ် ဖဲန့ၣ်ဘျီဒီး နဖိဒိၣ်န့ၣ်အိၣ်ဖဲလဲၣ် တဲသးကလဲၤဟးမး ဖဲန့ၣ်ပှၤလဲၤလီၤပှၤထံၣ်ဝဲဒၣ်လၢ အဝဲ နီၢ်ဘုအဟံၣ်န့ၣ် လဲၤဆ့ၣ်နီၤအိၣ်ခိးလၢဖဲန့ၣ် အဝဲလဲၤကိး လဲၤကိးဝဲဘျီ အတၢ်တကနၣ်ဃုာ်အီၤဘၣ်နၤ တဲဝဲဒၣ်မုၢ်ဂၤ ယအိၣ်ဘှံးတဘျဲဒံးဘၣ် ယအိၣ်ဘှံးတဘျဲ ယကက့ၤလီၤ တဲဝဲဒ်န့ၣ်. ဖဲန့ၣ်ဘျီဒီး ပှၤဖဲန့ၣ်တၢ် မုၢ် အဝဲ ဝ့ၢ်လၢၢ်အမုၢ်ဂၤန့ၣ် ပှၤပၢၤသူၣ်ပၢၤသးတန့ၢ်လၢၤဘၣ်ဘျီဒီး တဲဘၣ်ဝဲဒၣ်တံၤဖးဃဲ တဲဝဲဒၣ် အဝဲဖးဃဲဧၢ တဲဝဲဒၣ် ဖိမုၣ်အံၤဒုး မၤန့ၢ်ဝဲဒၣ် ယဖိဒိၣ်ခွါဒဲးရဲၣ်ဒီးနသ့ၣ်ညါယဲ တဲမၤန့ၢ်ဝဲဒၣ်တၢ်အူဒီးတၢ်ပီမး. တဲဝဲဒၣ် ဒီးမၤန့ၢ်ဝဲလၢမတဂၤအိၣ်လၢယဖိမုၣ်ဒီး ဘၣ်ယအိၣ်ဒၣ်ယိယိဖိသးသးဖိလီၤဒီး တမ့ၢ်ဘၣ် တဲဝဲအံၤလၢအသဲအသ့ ဖဲန့ၣ်ဘျီဒီး ပှၤ မ့ၢ်ဂုၤဘျီဒီး လဲၤမၤန့ၢ်လၢမတဂၤအိၣ်လီၤ လၢသရၣ်ပၣ်တံၣ်အိၣ်လီၤ သရၣ်လၢအဟဲနုာ်လီၤတဂၤန့ၣ် သရၣ်တဂၤန့ၣ် မ့ၢ်ဝဲဒၣ်သရၣ်ယိယိဖိတမ့ၢ်ဘၣ် တဲဝဲဒၣ် သရၣ်န့ၣ် ဖးသ့တၢ်မူးမူးနီၢ်နီၢ်ညါ တဲဝဲဒၣ် အခိၣ်ဃိန့ၣ် အိၣ်ဖဲဒူပူၤသဝီပူၤန့ၣ် လၢခံလၢပျၢၤန့ၣ် အဝဲပှၤဒူဖိသဝီဖိမ့ၢ်ဂ့ၤန့ၣ် အဝဲ တၢ်ဟူးထီၣ်သါလီၤထဲသိးအဝဲဟဲအံၤတအိၣ်ဘၣ် ပအိၣ်မူ ပတိစၢၤမၤစၢၤလိာ်သးသ့ၣ်မတၤန့ၣ် အဝဲ ကၠီမဒုလီၤမး ခဲအံၤပှၤလဲၤလၢအအိၣ်အါမးနီၤ အခိၣ်ဃိန့ၣ် ဆိကမိၣ်ကွၢ် တဲဝဲဒၣ် ဘျီဒီးပှၤဘျီခီန့ၣ်ဒီး အဝဲတံၤဖးဃဲဟီဒီး ပှၤသူၣ်တမုာ်သးတမုာ် တၢ်ပိၢ်အါတၢ်တဲအါစးထီၣ်အိၣ်ဖဲန့ၣ်လီၤဒီး ပှၤဖဲန့ၣ်လီၤဒီး ပလဲၤလၢသဝီသးပှၢ်အိၣ်လံ လဲၤလၢသဝီသးပှၢ်လီၤ သဝီသးပှၢ်တဲဝဲဒၣ် ကဲလဲၤကိးန့ၢ်ပၣ်တံၣ်ထံၣ်မ့ၢ်ယါ ပှၤဖဲန့ၣ် ပၣ်တံၣ်ဒီးဖျိဝ့ဒီးဖဲန့ၣ် ပှၤ ကွၢ်လီၤသးတမုာ်လၢၤဘၣ်ဘျီဒီး ဖဲန့ၣ်လီၤဒီးလၢ နီၢ်ဘုဒီး တၢ်လၢနီၢ်ဘုန့ၣ် ပှၤသူတ့ၢ်အီၤဒီး တၢ်ဝံတၢ်နါအိၣ်တခါယဲဖဲန့ၣ် ဘျီဒီးပှၤဖဲန့ၣ် အဝဲဘၣ်စံးတၢ်ကတိၤတၢ် အဝဲမ့ၢ်စံးတၢ်ကတိၤတၢ်တဲတၢ်န့ၣ် ဘၣ်ပှၤနၢ်ကွၢ်ထံၣ်နီၤဖဲန့ၣ် ဘျီန့ၣ်ဒုး ပှၤဖဲန့ၣ်ဘျီဒီး အဝဲ ဖဲန့ၣ်လီၤဝံၤဘျီဒီး တံၤပၣ်တံၣ်န့ၣ် တဲဖျါထီၣ်ဝဲန့ၣ် တၢ်ခဲလၢာ်ခဲဆ့လီၤဒီး ပှၤလီၤကၠိဖိန့ၣ် အဝဲသ့ၣ်မၤက့ၤလိာ်သးလၢ online ဖှၣ် line နၤဧၢ သရၣ်တကိးသရၣ်န့ၣ် ပှၤတအိၣ်လၢ အိၣ်လီၤတဂၤလၢ ယါခီယါခီဟံးန့ၣ်က့ၤ တကၠိဖိလၢသတူၢ်ကလာ်န့ၣ် အဝဲသရၣ်ဖျိဝ့န့ၣ် ကဲသိးဟုဖၢဆါထီၣ်မတၤဒုးဆါထီၣ်အထံၣ်ဒီး တကၠိဖိန့ၣ် ကိးပသူ တဲ ကိးလီၤဝဲလၢအသွံၣ်န့ၣ် ဘှီလီၤဝဲသွံၣ်လဲၤလဲၤနီၤ ပှၤတကၠိဖိဃီန့ၣ်ဒုး အဝဲအဖိအမါဒီးမတၤဒုးသးကၠိန့ၣ် ကွၢ်လီၤဝဲထံၣ် ယဝၤဂၤဘၣ်မတၤလဲၣ် ဘှီလီၤထဲအသွံၣ်ဒီး ကိးလီၤထဲအသွံၣ် ကၠိဖိဟုဖၢဆါထီၣ်ဟုဖၢတူထီၣ်လီၤဒုး ဖးဒိၣ်ဖးကြံၤနီၤ ဒီးပှၤ ကၠိဖိလီၤအကစၢ်သံတူၢ်ဝဲတကဲလီၤ ဘှီလီၤသွံၣ်အါလီၤသံလီၤဒုး ပှၤ လဲၤကိးန့ၢ်ဝဲသီဘူၣ်သီခါန့ၣ် ပှၤလဲၤကိးန့ၢ်သီဘူၣ်သီခါလီၤဒီး အဝဲ သီခါလီၤဟဲကွၢ်က့ၤဝဲ အီ တၢ်ဝဲဒူဖိသဝီပူၤဒုး တၢ်တက့ၤတဝါအိၣ်ထီၣ်လံ အခိၣ်ဃိန့ၣ်ဒီး ဖဲန့ၣ်ဘျီဒီး အဝဲ ပှၤမၤဂ့ၤမၤဝါမၤဘူၣ်မၤဘါထီၣ်က့ၤ အဝဲ သရၣ်ဖျိဝ့ဝံၤဘျီဒီး မ့မ့ၢ်လၢ ပၣ်တံၣ်တဂၤဒီးပှၤနီၢ်စံၣ်ဝံၤအီၤနီၤ ပှၤတဲအီၤ နအိၣ်ဒူပူၤသဝီပူၤဖဲတသ့လၢၤဘၣ် နအိၣ်ဖဲနဒုး အိၣ်ထီၣ်တၢ်ကီတၢ်ခဲတၢ်ဘၣ်ဂ့ၤဂုၤ တၢ်တဂ့ၤတဘၣ်ဘၣ်နီၤ အခိၣ်ဃိန့ၣ်ဒီး အဝဲဒီးဖဲဖဲအံၤဒုး ဖဲန့ၣ်ဘျီဒီး သရၣ်အီၤဒီးသးသမူ အဝဲ သရၣ်ဖျိဝ့သးသမူဘၣ်ဟးထီၣ် မ့ၢ်ဝံၤဘျီဒီး တၢ်ဖိသၣ်မုၣ်ဂၤန့ၣ်ဒီး အဝဲ အသးသမူဘၣ်ဟးထီၣ်နီၤ မ့မ့ၢ်လၢနီၢ်ဘုဒုး ပှၤဒုးတ့ဒုးဖျီက့ၤဝဲဒၣ်ဒီး အဝဲလီၤဒီး အဝဲပှၤမၢက့ၤဝဲလၢပှၤ သရၣ်ပၣ်တံၣ်မၤပျၢ်က့ၤမး ဖဲန့ၣ်ပှၤတဲဝဲဒုးဘျီဒီး ပှၤတဲဘၣ်တဲပိာ်က့ၤ လီၤဒီး တၢ်တဂ့ၤတဘၣ်စန့ၣ် ကဲသိးတၢ် ရဲၣ်သံသ့ၣ်တဖၣ်န့ၣ်ဒီး အဝဲပှၤမၢသရၣ်ပၣ်တံၣ် ဃဲၣ်လီၤဘှါလီၤက့ၤမး မ့ၢ်တဲန့ၣ်မးနီၤ သူၣ်မ့ၢ်အိၣ်သးမ့ၢ်အိၣ်လီၤသးဃီဒီး ဒိးတ့ဒိးဖျီက့ၤလၢ အဝဲစဲစဲလဲၤလဲၤယါန့ၣ်မးနီၤ ဒီးလၢလီၢ်ခံလီၤဒီးပှၤစးက့ၤဝဲနီၢ်ဘုန့ၣ်နီၤ နီၢ်ဘုဒုးတဲဝဲဒၣ်လၢ စးထီၣ်ဖဲလၢယထံၣ်ဘၣ်ဝဲဒၣ် ဝ့ၢ်လၢၢ်ဒီးယသူၣ်အိၣ်ယသးအိၣ်ဘၣ်အီၤ ဘၣ်ဆၣ်သနာ်က့ဒုး ယတတဲဖျါအီၤနီတဘျီဘၣ် ယတဲဖျါတဘူၣ်ယဲဘၣ်ဝဲအိၣ် အဃိန့ၣ်ယမၤကမူၣ်မၤကမၣ်ဘၣ်တၢ်ကကါအံၤသ့ၣ်မတၤဒီး ဝံသးစူၤယၤနီၤ အဝဲဒၣ်အခိၣ်ဃိန့ၣ်ဒီး ဃ့ဝံသးစူၤက့ၤဝဲမတၤဒုးသ့ၣ်မတၤဒီး ဝံၤဘျီခဲလၢာ်ခဲဆ့ဘျီ ပှၤဒုးတ့ဒုးဖျီက့ၤအီၤလၢအကစဲကစီမးယါန့ၣ်မး အၢၣ်လီၤအီလီၤက့ၤသးတဂၤဒီးတဂၤဘျီဒီး တၢ်ခဲလၢာ်ခဲဆ့န့ၣ်လီၤဒီး သရၣ်ပၣ်တံၣ်ပျၢ်က့ၤဝံၤလီၤ ပှၤနီၢ်စံၣ်ဝဲသရၣ်ပၣ်တံၣ်လၢသဝီပူၤန့ၣ် ပှၤနီၢ်စံၣ်ဘျီဒီး အဝဲလဲၤအိၣ်က့ၤလၢဒူလၢအိၣ်က့ၤသဝီဖဲလၢပှၤတထံၣ်နီတဘျီဘျီလၢၤနီၤ ဖဲန့ၣ်ဘျီန့ၣ် ပှၤတထံၣ်အီၤနီတဘျီဘျီလၢၤယဲဘၣ် မ့ၢ်ဝံၤဘျီဒီး အဝဲနီၢ်ဘုဒီး ဝ့ၢ်လၢၢ်ဒီးဒိးတ့ဒိးဖျီဘၣ်က့ၤအသးဘျီဒီး ဒူပူၤသဝီပူၤလီၤ သီခါမၤဂ့ၤမၤဝါက့ၤတၢ်မၤဘူၣ်မၤဘါက့ၤလီၤဒီး အဝဲ ထူကဖၣ်သးကမဲဝံၤခဲလၢာ်ခဲဆ့ဝံၤဘျီန့ၣ်လီၤဒီး အဝဲသ့ၣ်ခဲန့ၣ် တတုၤဖျီသးဝံၤဘျီဒီး တၢ်ဂ့ၢ်န့ၣ်ကတၢၢ်က့ၤဝဲဖဲန့ၣ်နီၤ အခိၣ်ဃိန့ၣ်ဟီဒုး မ့ၢ်ဘၣ်တဲဒုးအဝဲအံၤ အဝဲ ပှၤတဂၤဒီး တၢ်လီၢ်တတီၤအတၢ်အိၣ်သးအတၢ်လဲၤခီဖျိတခါစ့ၢ်ကီးလီၤ. ဒ်ယတဲတ့ၢ်အသိးလီၤ. အဝဲန့ၣ်မ့ၢ်ဝဲဒၣ်တၢ်တဲတခါလၢ မုၢ်ဂၤဖါတံၢ်သ့ၣ်တဖၣ်တဲကၠိယၤလၢအယံၤလီၤ. ဘၣ်ဆၣ်သနာ်က့ဟီဒီး အဝဲ ပထံၣ်လိာ်သးလၢ online ပူၤလီၤမး ပမ့ၢ်တဲန့ၣ်လၢ အဝဲဆှၢန့ၢ်ကၠိယၤလၢ phone ပူၤသဲး မတၤဒ်သိးကန့ၣ်မ့ၢ်နီၤ အဝဲသ့ၣ်တဲပျးယၤ မ့ၢ်ဘျီခီဒီးပကိးလီၤသး လၢအဝဲ Facebook Messenger သ့ၣ်ဒီးတဲပျးဝဲ တဲပျးဝဲယၤန့ၣ် ဒီးဒ်ယသ့ၣ်နီၣ်တနီၤဒီးယတဲပျးဝဲယၤန့ၣ်မ့ၢ်နီၤ အခိၣ်ဃိန့ၣ်ဒီး မ့ၢ်အကဘၣ်လီၤသးသုတၢ်အိၣ်မူ မ့ၢ်သုတၢ်လဲၤခီဖျိအိၣ်လီၤယၤ မ့မ့ၢ်ပမ့ၢ်ဘၣ်တဲဒုး ပှၤသးပှၢ်တဲဝဲဒၣ်ဒီးတၢ်ဆီဟံၣ်ဆီဃီ လၢပမၤတၢ်တၢ်ရဲၣ်သံသ့ၣ်မတၤဒီး တမ့ၢ်လၢပမၤထီၣ်အီထီၣ်ဘၣ်နီၤ တၢ်အဂ့ၤဒိၣ်ကတၢၢ်န့ၣ် မ့ၢ်ဝဲဒၣ်လၢတၢ်ဆီဟံၣ်ဆီဃီလၢ တၢ်အဲၣ်တၢ်ကွံတၢ်သူၣ်အိၣ်သးအိၣ်ဘၣ်လိာ်သးတၢ်ဟဲဝံဟဲကၠီၤန့ၣ်လီၤ. ဒီပုၢ်ဝဲၢ်သ့ၣ် အဝဲအံၤမ့ၢ်ဝဲဒၣ် မိၢ်ပၢ်ဖံဖုလူခံလိာ်ပျၢၤသ့ၣ်တဖၣ် အဝဲသ့ၣ်တၢ်သ့တၢ်ဘၣ်တနီၤဒီးအဝဲသ့ၣ် တၢ်အိၣ်မူ တၢ်အိၣ်တၢ်ဆိးအခံအခါအဆၢကတီၢ်န့ၣ်လီၤ. ဒီးယသးခုစံးဘျုးဘၣ်မုၢ်ဂၢ်ဖါတံၢ်ဒီပုၢ်ဒီဝဲၢ်ကိးဒ်နီၢ်ဂၤဒဲး တဘျီခီၣ်ဖဲယပာ်လီၤဝဲတၢ်လၢပျၢၤတဘျီလၢ်လၢ် ဒီးသုဒိကနၣ်ဘၣ်ယတၢ်လၢပျၢၤ သုဒိကနၣ်ဘၣ်ယတၢ်စံးတၢ်ကတိၤသ့ၣ်မ့ၢ်သု subscribe စၢၤယၤ ဒီး နသု ပျူၤစၢၤယၤသ့ၣ် ကွၢ်စၢၤယၤသ့ၣ် တၢ်ဘျုးဒိၣ်မး မ်နယွၤက့ၤထီၣ်ကွၢ်လီၤက့ၤသုတၢ်လဲၤတၢ်က့ၤတၢ်ဖံးတၢ်မၤကိးဒ်နီၢ်ဂၤဒဲးန့ၣ် မ့ၢ်တၢ်ဆၢဂ့ၤဘၣ်သုလီၢ်ခံကတၢၢ်န့ၣ်လီၤ. တၢ်ဘျုး